ဖိၣ်ဃဲမုၣ်ကမဲ, ပှၤဖှီၣ်ဖိယာ်ဖိ, ဒီးပှၤလၢဘၣ်တၢ်ဆီၣ်သနံး, ကစၢ်ယွၤလၢတ့လီၤမူခိၣ်ဒီးဟီၣ်ခိၣ် တ့လီၤနးနးယၤယၤ, အတၢ်ပာ်သးအိၣ်ယကလဲၣ်, လၢဘၣ်ထွဲဒီးဖိၣ်ဃဲမုၣ်ကမဲ, ပှၤဖှီၣ်ဖိယာ်ဖိ, ဒီးပှၤဘၣ်တၢ်ဆီၣ်သနံး, တဟါညါအံၤ ယကဟဲဒုးသ့ၣ်ညါအါထီၣ်ဘၣ်ဃးဒီး ပကစၢ်ယွၤပၢ်ကစၢ်ယွၤလၢပဘါလီၤ လၢတ့လီၤမူခိၣ်ဒီးဟီၣ်ခိၣ် မ့ၢ်ကစၢ်လၢတ့လီၤတၢ်ခဲလၢာ်ကစၢ်ယွၤတဂၤအံၤန့ၣ်, လၢအသးပူၤန့ၣ်န့ၣ် အိၣ်ကလဲၣ် ဘၣ်ထွဲဒီး ပှၤလၢဘၣ်တၢ်ဆီၣ်သနံးမ့ၢ်ဂ့ၤ, ဖိၣ်ဃဲမုၣ်ကမဲ ဖှီၣ်ယာ်ဖိမ့ၢ်ဂ့ၤ, ယကဖးလံာ်စီဆှံဆၢဒီဒူၣ်တဟါညါအံၤ အဃိန့ၣ် ပိာ်ယခံကယီကယီ, လံာ်စီဆှံတၢတတီၤန့ၣ် ဖဲစံးထီၣ်ပတြၢၤ 68 ဆၢဖိ 5, စံးထီၣ်ပတြၢၤ 68 ဆၢဖိ 5, ကစၢ်ယွၤလၢအအိၣ်လၢအလီၢ်စီဆှံအပူၤန့ၣ် မ့ၢ်ပှၤဖိၣ်ဃဲအပၢ်, ဒီးပှၤလၢကဟုဘံၣ်ကယာ်ဘၢမုၣ်ကမဲသ့ၣ်တဖၣ်လီၤ. ကစၢ်ယွၤန့ၣ်ကိးလီၤသးလၢသးကဲဝဲဒၣ် ဖိၣ်ဃဲအပၢ်, ပှၤလၢပၢ်တအိၣ်ဘၣ်အပၢ်, လၢကလီကလီန့ၣ် father of the fatherless, လၢခံထံၣ်တထံၣ်န့ၣ်န့ၣ် ကစၢ်ယွၤကိးလီၤသးလၢ သးကဲဝဲဒၣ် defender ပှၤလၢ အဝဲဒၣ်တြီဆၢ ကဟုဘံၣ်ကယာ်ဘၢဝဲဒၣ်မုၣ်ကမဲသ့ၣ်တဖၣ်, ကစၢ်ယွၤကိးလီၤအသးလၢ သးမ့ၢ်ဝဲဒၣ် ကဲအံၤ, ပသ့ၣ်ညါဝဲဒၣ်လၢကစၢ်ယွၤသးပူၤန့ၣ်အိၣ်ကဲအံၤ, ဒီးကစၢ်ယွၤကိးလီၤသးကဲအံၤ, ဒီးကစၢ်ယွၤတၢ်ပာ်သးအိၣ်ကဲအံၤ, စဲးဖးကဒီးလၢစံးထီၣ်ပတြၢၤ 103 ဆၢဖိ 6, 103 ဆၢဖိ 6, ယွၤမၤတၢ်တီတၢ်လိၤဒီးတၢ်မ့ၢ်တၢ်တီ လၢကယဲၢ်ပှၤလၢတၢ်မၤအၢမၤနးအီၤအဂီၢ်. The Lord works righteousness. ကစၢ်ယွၤကမၤတၢ်တီတၢ်လိၤနီၤ, ဒီးလီၤဆီဒၣ်ပှၤလၢကယဲၢ်ပှၤလၢဘၣ်တၢ်မၤနး, ပှၤလၢဘၣ်တၢ်မၤအၢမၤနးအီၤအဂီၢ်, ခီပညီပှၤလၢဘၣ်တၢ်ဆီၣ်သနံး ပှၤလၢဘၣ်တၢ်မၤအၢမၤနး မုၢ်မဆါတနံၤန့ၣ် ထံၣ်လၢဟီၣ်ခိၣ်ဝးဝးလီၤ. ဒီးလၢပပှၤကလုာ်ကျါန့ၣ် ဘၣ်တၢ်ဆီၣ်သနံး ဘၣ်ဃ့ၢ်မှံဟးဖျိးဒီး လၢတၢ်ဖီခိၣ်ပှၤလၢမၤအီၣ်မၤအီ မၤတၢ်တတီတလိၤ, ဃုလၢတၢ်ကဲဘျုးလၢကစၢ်ဂီၢ်ဒီး ကစၢ်ဂီၢ်ဘၣ်ဘျုးဘၣ်ဖှိၣ်ထူးတီၤဒိၣ်ထီၣ်အါထီၣ်ဘၣ်ဆၣ်ဒီးခီဖျိလၢ တၢ်ကဲအဃိန့ၣ် direct ဝဲဒၣ်ကျဲဟ့ၣ်တၢ်ခွဲးတၢ်ယာ်ဒိၣ်လၢ ပှၤဘၣ်တၢ်ဆီၣ်သနံးအါထီၣ်အါထီၣ် ဘၣ်ဆၣ်ဒီးဖဲန့ၣ် ကစၢ်ယွၤတဲဒၣ် ယွၤမၤတီမၤလိၤ ဒီးတၢ်မ့ၢ်တၢ်တီလၢကယဲၢ်ပှၤလၢ တၢ်မၤနးအီၤအဂီၢ်. အဃိန့ၣ် ပှၤလၢဆီၣ်သနံးပှၤဖှီၣ်ဖိယာ်ဖိ, ဆီၣ်သနံးပှၤလၢမၤဆၢအီၤတန့ၢ်ဘၣ်, ပှၤလၢမၤနၢၤအီၤတၢ်, ပှၤတဒူၣ်အံၤန့ၣ် မုၢ်တနံၤန့ၣ်န့ၣ် တၢ်တီတၢ်လိၤကဖျါရှဲရှဲဖိလီၤ. ဘၣ်သ့ၣ်သ့ၣ် လၢဟီၣ်ခိၣ်ချၢအံၤမ့ၢ်တချုးန့ၢ်ဘၣ်နာ်က့န့ၣ် မုၢ်နံၤခံကတၢၢ်န့ၣ် righteous လၢတၢ်စံၣ်ညီၣ်မုၢ်နံၤန့ၣ်န့ၣ် တၢ်တီတၢ်လိၤ တၢ်တီတၢ်လိၤကဖျါထီၣ်ရှဲရှဲဖိ, ဒီးစံၣ်တပူၤဘၣ်. ဒီးလံာ်စီဆှံတတီၤအံၤ ဖဲယဖးန့ၣ် ဖဲဖးန့ၣ် ယထံၣ်တမှံဒိၣ်ကတၢၢ်န့ၣ် ပပှၤကလုာ်ခဲခဲအံၤ လၢဘၣ်တၢ်ဆီၣ်သနံး, ဒီး ယအဲၣ်ဒိးဒုးသ့ၣ်ညါနၤလၢ ကစၢ်ယွၤ လၢတ့လီၤမူခိၣ်ဒီးဟီၣ်ခိၣ်, ပှဲၤဒီးစိပှဲၤဒီးကမီၤ, ပၢ်ကစၢ်ယွၤလၢအအဲၣ်ဘၣ်ပှၤဟီၣ်ခိၣ်ဖိ, အတၢ်ပာ်သူၣ်ပာ်သးအိၣ်ကဲအံၤ, ဖဲနတူၢ်ဘၣ်တၢ်အခါန့ၣ် အဝဲအတူၢ်ဘၣ်ဃုာ်ဒီးနၤ, ဒီးအဝဲအၢၣ်လီၤဝဲလၢကမၤတီမၤလိၤဝဲလီၤတံၢ်လီၤဆဲးလီၤ. ဒီးပှၤလၢဟးမၤနးမၤဖှီၣ်တၢ် မၤဟးဆီၣ်သနံးတၢ်, ကစၢ်ယွၤကမၤတီမၤလိၤဝဲလီၤတံၢ်လီၤဆဲး. အဃိန့ၣ် ယကဖးတဆီတဆီ ကစၢ်ယွၤတၢ်ပာ်သးအိၣ်ဒ်လဲၣ်, ဘျၢဒ်န့ၣ်န့ၣ် ပမ့ၢ်ပျဲဝဲဒၣ် တုၤလၢနသ့ၣ်ညါကစၢ်ယွၤတၢ်ပာ်သးအိၣ်ဒ်လဲၣ်ဘျၢဒ်န့ၣ်, ပျဲဝဲဒၣ်ကစၢ်ယွၤအတၢ်ပာ်သးတခါအံၤ, ပျဲဝဲဒၣ်ကစၢ်ယွၤအသး ဒီးအတၢ်ပာ်သးန့ၣ် ကျၢၢ်ဘၢဝဲဒၣ်နသး, တုၤလၢကျၢၢ်ဘၢနသးလံဘျီဒ်န့ၣ် နလဲၤမၤတၢ်တမံၤဃီ, နကဘၣ်လဲၤမၤတၢ်အံၤလဲၣ်, အဝဲ ယူာ်ဃီၤနစု နကဘၣ်လဲၤမၤအံၤလဲၣ် ယကဖးနၢ်ပၢၢ်အါဒီး ခံပတီၢ်တပတီၢ် တၢ်ဝဲန့ၣ်, ဘျီဒုသၢပတီၢ်တပတီၢ်န့ၣ် တုၤလၢနမ့ၢ်လဲၤမၤလံဘျီဒုန့ၣ် ကစၢ်ယွၤအၢၣ်လီၤအီလီၤ, ခီဖျိလၢနကဲထီၣ်ဝဲဒၣ်ကစၢ်ယွၤအခၢၣ်စးလၢဟီၣ်ခိၣ်ချၢအံၤ, နကဲဝဲဒၣ်ကစၢ်ယွၤအစုအခီၣ်အမဲာ်ချံအနၢ်, နလဲၤ လၢကစၢ်ယွၤအခၢၣ်စးအဃိန့ၣ် ကစၢ်ယွၤအၢၣ်လီၤအီလီၤဘၣ်စၢၤလဲၣ်လၢ ကဆိၣ်ဂ့ၤဆိၣ်ဝါနတၢ်ဖံးတၢ်မၤမတၤ, တၢ်လၢနမၤသ့ၣ်တဖၣ်ကစၢ်ယွၤကဆိၣ်ဂ့ၤဆိၣ်ဝါဝဲ, အဃိန့ၣ် အကဲဒၣ်တၢ်ဖီၣ်လီၤသးစုမၤသကိးတၢ်ဒီးကစၢ်ယွၤ, ဘၣ်ဆၣ်ဒီးပဖီၣ်လီၤသကိးစုမၤသကိးဒီးကစၢ်ယွၤ ကသ့အဂီၢ်န့ၣ်န့ၣ် လၢပကလဲၤမၤစၢၤဝဲဒၣ် ပှၤဖှီၣ်ဖိယာ်ဖိ မၤထူၣ်ဖျဲးဒီးအဖှီၣ်ယာ်ဖိ, အဂီၢ်န့ၣ် ပဘၣ်သ့ၣ်ညါဆိပပၢ်ကစၢ်ယွၤတၢ်ပာ်သးအိၣ်ဒ်လဲၣ်, ဒီးမ့ၢ်ကန့ၣ် ပသ့ၣ်ညါလံတၢထံၣ်ကစၢ်ယွၤကိးလီၤသးလၢသးကဲဝဲဒၣ် ဖိၣ်ဃဲအပၢ်, ကိးလီၤသးလၢဖိၣ်ဃဲအပၢ်, ဒီးသးကဲဒၣ် defender of widows, သးကဲဒၣ်ပှၤလၢ ကဟုဘံၣ်ကယာ်ဘၢဝဲဒၣ်မုၣ်ကမဲ, ဒီး တကးဒံးဘၣ်န့ၣ် တဲဒၣ် ကစၢ်ယွၤန့ၣ်န့ၣ် ကမၤတီမၤလိၤဝဲဒၣ် justice, ကမၤတီမၤလိၤ ကဟဲစိာ်ဝဲဒၣ်တၢ်တီတၢ်လိၤ, ခဲခဲအံၤပတထံၣ်ဒံးဘၣ် justice တၢ်တီတၢ်လိၤ လၢဟီၣ်ခိၣ်ချၢအံၤ, ပတထံၣ်ဝးဝးဟီၣ်ခိၣ်ဒီဖျၢၣ်ဒံးဘၣ် ခီဖျိလၢ အဝဲဒၣ်တၢ်ဒဲးဘးအိၣ်ဒံးလၢဟီၣ်ခိၣ်ချၢအံၤ, ဘၣ်မနုၤဃိ တၢ်ဆီၣ်သနံးတၢ်တတီတလိၤဘၣ်အိၣ်ဒ်လဲၣ် ခီဖျိလၢပှၤဟီၣ်ခိၣ်ဖိ ပီၢ်ယၢ်လီၤသးတနီၤ ဒီးတပီၢ်ယၢ်လီၤသးဒံးဘၣ်တနီၤ ခီဖျိလၢပှၤဟီၣ်ခိၣ်ဖိ မၤဒံးတၢ်ဒဲးဘးတနီၤ, တၢ်ဒဲးဘးအီၤဒီးမနုၤလီၤ, တၢ်အဲၣ်လီၤကစၢ်သး, တၢ်ဃုဆိကစၢ်ဘျုးအဖှိၣ်, အဝဲတၢ်ပာ်ထီၣ်ထီသး, တၢ်ဒဲးဘးခီၣ်ထံးဒိၣ်ကတၢၢ်န့ၣ်န့ၣ် လၢအကျါထံၣ်န့ၣ် တၢ်အဲၣ်လီၤကစၢ်သး, အန့ၣ်လၢဒုးဆၢနၤတဆီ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 န့ၣ်, နမ့ၢ်အဲၣ်လီၤနကစၢ်သးလၢ နကမၤမုာ်လီၤနဖံးနညၣ်နဘ့ၣ်လီၤဘျၢဒၣ်, နဃုအဒီးနမါလၢအသီတဂၤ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 , နမ့ၢ်အဲၣ်လီၤနကစၢ်သးလၢ နကဂုာ်န့ၢ်တၢ်ထူးတၢ်တီၤတခါအံၤလီၤ, န့ၣ်လၢပှၤသဝီဖိ ဘၣ်တၢ်ဆီၣ်သနံး ဘၣ်ဒိဘၣ်ထံး, နဲအီၤနအဲၣ်လီၤနကစၢ်သး, ပှၤလၢသဝီဖိဒိၣ်အီၤဒီး ပှၤလၢအကတိၤ တဘၣ်ဃးဒီးယၤဘၣ်. ခီပညီတၢ်က့ၤဒၣ်လၢတၢ်အဲၣ်လီၤကစၢ်သး တၢ်အဲၣ်လီၤကစၢ်သး ဘၣ်ဆၣ်ဒီး ပကစၢ်ယွၤလၢပဘါလီၤတဂၤအံၤဒ်န့ၣ် opposite အဝဲဒၣ် အတအဲၣ်လီၤကစၢ်သးဘၣ် အဝဲအဲၣ်ဆိပှၤ, အဝဲပာ်ဖျါအီၤဆိတၢ်အဲၣ်လၢပှၤဟီၣ်ခိၣ်ဖိ ဒီးအတဘၣ်သးလၢ ပကဘၣ်လဲၤတုၤလၢ တၢ်ဟးဂူာ်ဟးဂီၤ, မုၢ်တနံၤပကဘၣ်လဲၤတုၤလၢတၢ်ဟးဂူာ်ဟးဂီၤ လၢဟီၣ်ခိၣ်ချၢအံၤဒၣ်လဲာ် ပတဘၣ်လဲၤတုၤလၢတၢ်ဟးဂူာ်ဟးဂီၤနီတဂၤဘၣ်န့ၣ်, ဒီးအဝဲပာ်ဖျါအီၤဆိတၢ်အဲၣ်ဟဲတူၢ်သံသး ပတၢ်ကမူၤကမၣ် ပတၢ်တတီတလိၤ လဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ, လၢမ့ၢ်ဝဲဒၣ်ကစၢ်ယွၤအဖိခွါဟဲလီၤ, ဒီးလဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ, ဒီးကစၢ်ယ့ၣ်ၡူးခရံာ်လဲၤတူၢ်န့ၢ်ပှၤလၢပလီၢ်ဝံၤလံ. ခီဖျိလဲၤတူၢ်န့ၢ်ပှၤပလီၢ်ဝံၤလံဘျီဒုန့ၣ် ကစၢ်ယ့ၣ်ၡူးခရံာ်အတၢ်တီတၢ်လိၤကျၢၢ်ဘၢအံၤပှၤအဃိန့ၣ် တၢ်ပမ့ၢ်အၢၣ်လီၤတူၢ်လိာ်လၢကစၢ်ယ့ၣ်ၡူးခရံာ် မ့ၢ်ပှၤအုၣ်က့ၤခီၣ်က့ၤပှၤဟဲတူၢ်တၢ်လၢပလီၢ်, ဒီးကဲက့ၤပကစၢ်စီၤပၤလီၤ ပကပိာ်ထီၣ်ယၤခံန့ၣ် တၢ်ပာ်တီပာ်လိၤအံၤပှၤလံ. ခီဖျိလၢကစၢ်ယ့ၣ်ၡူးခရံာ် အတၢ်တီတၢ်လိၤကျၢၢ်ဘၢအံၤပှၤအဃိန့ၣ် တၢ်ပာ်တီပာ်လိၤပှၤ လၢပှၤတီပှၤလိၤအကျါ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢဟဲက့ၤနုာ်အိၣ်ဘၣ်အံၤလၢကစၢ်ယွၤအဘီအမုၢ်အပူၤ, ဒီး တနံၤညါယတတဲဘၣ်ဒီးကစၢ်ယွၤအဘီအမုၢ်ဘၣ် နာ်ယကတဲဖုၣ်ကိာ်ဖိလီၤလၢ တၢ်အိၣ်မူဝံၤလီၢ်ခံဝံၤန့ၣ် တကးဒံးဘၣ်တၢ်အိၣ်မူဝံၤလီၢ်ခံဝံၤန့ၣ် ကစၢ်ယ့ၣ်ၡူးခရံာ်အၢၣ်လီၤပှၤလၢ ပကက့ၤအိၣ်ဘၣ်ဒီးလၢအဘီအမုၢ်, တဲလၢနၢ်ပၢၢ်ညီညီန့ၣ်. Okay, စဲးဖးဒီး စံးထီၣ်ပတြၢၤ 140 ဆၢဖိ 12, 140 ဆၢဖိ 12, ယွၤဧၢ, ယသ့ၣ်ညါလၢ နဒီဒၣ်အိၣ်ပှၤဖှီၣ်ဖိယာ်ဖိ, ပှၤဖှီၣ်ယာ်ဖိဒီးလံ, အတၢ်ဂ့ၢ်တၢ်ကျိၤ, ဒီးပှၤလိၣ်ဘၣ်တၢ်မၤစၢၤ, အတၢ်ခွဲးတၢ်ယာ်တဖၣ်န့ၣ်လီၤ. ကစၢ်ယွၤန့ၣ်န့ၣ် စံးထီၣ်ပတြၢၤကွဲးဝဲဒၣ် ယသ့ၣ်ညါလီၤတံၢ်လၢ ကစၢ်ယွၤန့ၣ် secure ဝဲဒၣ် justice for the poor နီၤ, ပှၤလၢပှၤဖှီၣ်ပှၤယာ်ဖိ ပှၤလၢဘၣ်တၢ်ဆီတနံၤ ပှၤလၢလိၣ်တၢ်မၤစၢၤသ့ၣ်တဖၣ်န့ၣ်န့ၣ် အဝဲဒၣ် ကစၢ်ယွၤအိၣ်ပူၤ ပှၤဖှီၣ်ဖိယာ်ဖိ, ကစၢ်ယွၤအိၣ်လၢပှၤဖှီၣ်ယာ်ဖိအအိၣ်တပၤ, ဒီးဒ်သိးယတဲမုၢ်ကန့ၣ် တၢ်တီတၢ်လိၤမုၢ်တနံၤန့ၣ် တၢ်တီတၢ်လိၤကဖျါရှဲရှဲဖိလီၤ. ဒီးပှၤလၢပှၤအၢပှၤသီသ့ၣ်တဖၣ်ကဘၣ်က့ၤဒၣ်အံၤ, ကဘၣ်လဲၤခီဖျိဝဲဒၣ်တၢ်စံၣ်ညီၣ်မုၢ်နံၤ, ဒီးတၢ်တီတၢ်လိၤတၢ်တတီတလိၤ, အန့ၣ်လၢဒုးတၢ်တတီတလိၤစံၣ်တပူၤလၢၤဘၣ်. ခဲခဲအံၤဒုး ဘၣ်သ့ၣ်သ့ၣ်တၢ်ခွဲးတၢ်ယာ်ကအိၣ်ဒံး, ဘၣ်ဆၣ်ဒီး ခဲအံၤကစၢ်ယွၤခိးဟ့ၣ်တၢ်ခွဲးတၢ်ယာ်လၢပှၤဟီၣ်ခိၣ်ဖိ ကပီၢ်ယၢ်လီၤသး ပီၢ်ယၢ်လီၤသး ဟဲက့ၤဃၣ်အသး အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် မ့ၢ်အုၣ်က့ၤခီၣ်က့ၤအီၤဒ်သိးလၢ သုတလဲၤတုၤလၢလရာ်ဘၣ်. အဃိန့ၣ် ခဲအံၤပသ့ၣ်ညါကစၢ်ယွၤတၢ်ပာ်သးလံ. ကစၢ်ယွၤန့ၣ်န့ၣ် ပမၤလိဘၣ် ကိးလီၤသးလၢသးကဲဒၣ်ဖိၣ်ဃဲအပၢ် နမ့ၢ်ကဲဖိၣ်ဃဲ နမိၢ်နပၢ်မ့ၢ်တအိၣ်လၢၤဘၣ်ခဲခဲနာ်က့န့ၣ် နပၢ်အိၣ်ဒံး, ပှၤမ့ၢ် အဝဲဒၣ် ပှၤမ့ၢ်သံကွၢ်နၤ နပၢ်မ့ၢ်မတၤလဲၣ်, ယပၢ်န့ၣ်န့ၣ် အိၣ်လၢမူခိၣ်တဲ, ပှၤမ့ၢ်သံကွၢ်နၤ နပၢ်အိၣ်ဖဲလဲၣ်, ယပၢ်အိၣ်လၢမူခိၣ်, မ့ၢ်ဒၣ်ပၢ်ကစၢ်ယွၤ ပှၤလၢမုၣ်ကမဲန့ၣ် တလိၣ်သးဆံးဘၣ်, ပၢ်ကစၢ်ယွၤ တဲဒၣ်သးကဲဒၣ် defender, သး ကဟုဘံၣ်ကယာ်ဘၢ, နတၢ်ထုကဖၣ်န့ၣ် ကစၢ်ယွၤနၢ်ဟူဝဲ, ဒီးကစၢ်ယွၤကမၤတၢ်လၢပှၤတဂၤတဂၤအသးပူၤဒီးဟဲဃီၤလၢနအိၣ်, ဒီးတကးဒံးဘၣ်န့ၣ်န့ၣ် ပှၤလၢဘၣ်တၢ်ဆီတနံၤ ကစၢ်ယွၤကွၢ်လီၤဝဲ ကစၢ်ယွၤထံၣ်ဝဲ, ဒ်သိးလၢပပှၤကလုာ်ဘၣ်လဲၤခီဖျိခဲခဲအံၤ ပှၤလၢဘၣ်တၢ်မၤနးမၤဖှီၣ်, ဒီးပှၤလၢတၢ်ခွဲးတၢ်ယာ်တအိၣ်ဘၣ်လိၣ်ဘၣ်တၢ်မၤစၢၤသ့ၣ်တဖၣ်, မ့ၢ်ကန့ၣ် ပသ့ၣ်ညါကစၢ်ယွၤတၢ်ပာ်သးလီၤတံၢ်လီၤဆဲးလံ. အဃိန့ၣ် ပကလဲၤလၢခံပတီၢ်တပတီၢ်, ခံပတီၢ်တပတီၢ်န့ၣ်န့ၣ် ပမ့ၢ်သ့ၣ်ညါလံဘျီဒုန့ၣ်န့ၣ် အဝဲဒၣ် လၢလံာ်စီဆှံပူၤန့ၣ်န့ၣ် ပှၤတဂၤလၢ ကစၢ်ယွၤကွၢ်လီၤ လၢလံာ်စီဆှံလီၢ်လံၤတကတြူၢ်, ပှၤလၢအကျါတဂၤလၢကစၢ်ယွၤကွၢ်လီၤဒီးကစၢ်ယွၤယူးထီၣ်န့ၢ်အီၤ ကနၢယဲၢ် ကနး ကနးထံဆးန့ၣ်န့ၣ် လၢအကျါဂၤန့ၣ် မ့ၢ်ဝဲဒၣ်စီၤယိၤဘး မ့ၢ်ဝဲဒၣ်စီၤယိၤဘး. ဘၣ်မနုၤဃိလဲၣ်, ဘၣ်မနုၤဃိစီၤယိၤဘးတဂၤအံၤန့ၣ် ကစၢ်ယွၤအဘၣ်ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါတဘၢဘၢအံၤလဲၣ်, ထူးတီၤဒီး အန့ၣ်န့ၣ် တဘၢဘၢအံၤလဲၣ်. ဒီးဘၣ်မနုၤဃိကစၢ်ယွၤဘၣ်ပတြၢၤအီၤလဲၣ်, စီၤယိၤဘးတဂၤအံၤ ပကဖးဝဲထံၣ်အတၢ်စီၤယိၤဘးတဂၤန့ၣ် အတၢ်ပာ်သးအိၣ်ကလဲၣ်, ဒီးအမၤမတၤလဲၣ်. ကွၢ်ဖဲယိၤဘး 29 ဆၢဖိ 11 တုၤလၢ 13, ယိၤဘး 29 ဆၢဖိ 11 တုၤလၢ 13, စီၤယိၤဘးတဲဝဲဒၣ်, ပှၤကိးဂၤဒဲးလၢအထံၣ်ယၤဒီးနၢ်ဟူယဂ့ၢ်ယကျိၤန့ၣ် အိၣ်ဒီးတၢ်ဂ့ၢ်တၢ်ကျိၤအဂ့ၤအဘၣ်တဖၣ်လၢအကကတိၤဝဲဒၣ် ဘၣ်ဃးဒီးတၢ်လၢယမၤတ့ၢ်လံတဖၣ်. စီၤယိၤဘးတဲဝဲဒၣ် ပှၤကိးဂၤဒဲးနီၤ နလဲၤကွၢ်ဖဲလဲၣ် နလဲၤလၢဝ့ၢ်ခိၣ်ဝ့ၢ်ခံ နလဲၤလၢသဝီအခိၣ်အမဲာ် နၢ်ဟူထဲပှၤကတိၤဘၣ်ဃးဒီး စီၤယၤကိာ် အတၢ်မၤတ့ၢ်လံတဖၣ်, အတၢ်မၤတ့ၢ်လံတဖၣ်န့ၣ်သးဒီး ခီအတၢ်မၤဂ့ၤဘၣ် အန့ၣ်န့ၣ် အတၢ်မၤဂ့ၤဘၣ် ပှၤဖှီၣ်ယာ်ဖိ ပှၤဘၣ်တၢ်ဆီတနံၤဖိၣ်ဃဲမုၣ်ကမဲသ့ၣ်တဖၣ် ပကစဲးဖးဟဲက ခီပညီစီၤယိၤဘးန့ၣ်န့ၣ် အိၣ်လဲၤအဂ့ၢ်အကျိၤထဲပှၤပတြၢၤလီၤ, ပှၤပတြၢၤအတၢ်မၤဂ့ၤသ့ၣ်တဖၣ်, တမ့ၢ်လၢ လဲၤဖဲလဲၣ်အိၣ်ထဲလီၤလၢ ပှၤတဲဂ့ၢ်အကျိၤလၢတဂ့ၤဘၣ် လဲၤဖဲလဲၣ် ပှၤအဲၣ်ဒိးစံၣ်ကၠီၤစုအိၣ်ဘူးဒီးတမုာ်ဘၣ်, တမ့ၢ်ဒ်န့ၣ်ဘၣ်. အဆၢဖိ 12, တုၤပှၤဖှီၣ်ဖိယာ်ဖိကိးထီၣ်ဝဲဒၣ်န့ၣ် sorry, တုၤပှၤဖှီၣ်ဖိယာ်ဖိကိးထီၣ်ဝဲဒၣ်န့ၣ်ဒီး ယမၤစၢၤအီၤ, စီၤယိၤဘးတဲဝဲဒၣ်, ပှၤဖှီၣ်ဖိယာ်ဖိကိးထီၣ်လိၣ်ဘၣ်တၢ်မၤစၢၤန့ၣ် ယမၤစၢၤအီၤ, ဒီးယမၤစၢၤပှၤဖိၣ်ဃဲသ့ၣ်တဖၣ်လၢ ပှၤကမၤစၢၤအီၤတအိၣ်ဘၣ်န့ၣ်လီၤ. ပှၤလၢအအိၣ်လၢတၢ်ကိၢ်တၢ်ဂီၤနးနးကလဲာ်အပူၤတဖၣ် စံးထီၣ်ပတြၢၤယၤ, ဒီးယမၤစၢၤမုၣ်ကမဲသ့ၣ်တဖၣ် ဒ်သိးကထံၣ်န့ၢ်တၢ်ပူၤဖျဲးန့ၣ်လီၤ. နထံၣ်ဧါ, ဘၣ်မနုၤဃိ စီၤယိၤဘးတဂၤအံၤ ကစၢ်ယွၤဘၣ်ဆိၣ်ဂ့ၤဆိၣ်ဝါအီၤ ထဲထဲအံၤ ဒီးကစၢ်ယွၤဘၣ်, ကစၢ်ယွၤပတြၢၤအီၤ ဒီးကစၢ်ယွၤယူၣ်ထီၣ်န့ၢ်အီၤန့ၣ်, ဘၣ်မနုၤဃိလဲၣ်န့ၣ် ပှၤတဂၤအံၤဒီး ကၢ်ကၢ်အံၤဟီဧါ, ထံၣ်ပှၤဖိယွၤဖိ ကိးထီၣ်တၢ်မၤစၢၤန့ၣ် မၤစၢၤတဘျီဃီလီၤ. ဒီးယမၤစၢၤဖိၣ်ဃဲသ့ၣ်တဖၣ်, မၤစၢၤဖိၣ်ဃဲက့ၤ, ဒီးမုၣ်ကမဲသ့ၣ်တဖၣ်. အဃိန့ၣ် အါစုအါဘျီ ပှၤတနီၤတဲဒၣ်အ့ တၢ်တီၤညါသးတၢ်မၤတဘၣ်ဂီၢ်ဒိၣ်ဒိၣ်ဘၣ်, ကဒူးကဒ့ၣ်လီၤတၢ်, ဒီးဘၣ်သ့ၣ်သ့ၣ်လၢအကျါထံၣ်ကမ့ၢ်ဘၣ်ဖုးလၢ အဝဲဒၣ်တၢ်ပာ်သးတအိၣ်ကဲအံၤဘၣ်. မ့ၢ်နလဲၤဟးအိၣ်တနံၣ်န့ၣ် တနံၣ်တီၢ်ပူၤ နလဲၤဟးအိၣ်သကိးဝဲမုၣ်ကမဲဖိၣ်ဃဲ, ပှၤနယူၤအီၤနစု မၤစၢၤဘၣ်ပှၤဖှီၣ်ဖိယာ်ဖိဘၣ် ဘၣ်တၢ်ဆီၣ်သနံးထဲထဲလဲၣ်, တနံၣ်နံၣ်တီၢ်ပူၤ. စဲးဖးထီၣ်လံာ်ယိၤဘး ခိၣ် 29 ဆၢဖိ 15 တုၤလၢ 17. စီၤယိၤဘးစံးတဲဒီးဝဲဒီးကဲအံၤ, ယမ့ၢ်မဲာ်ချံလၢပှၤမဲာ်တထံၣ်တၢ်ဘၣ်အဂီၢ်, ဒီးယမ့ၢ်ခီၣ်လၢပှၤခီၣ်ဟးဂီၤသ့ၣ်တဖၣ်အဂီၢ်, ယမၤယသးဒ်ပၢ်တဂၤလၢပှၤဖှီၣ်ဖိယာ်ဖိအဂီၢ်အသိး, ကနၣ်မ့ၢ်ထံၣ်နီၤ, ယမၤယသးဒ်ပၢ်တဂၤလၢပှၤဖှီၣ်ဖိယာ်ဖိအဂီၢ်အသိး, ဒီးယအိၣ်ပိာ်ပှၤတခီဘီမုၢ်ဖိလၢအဘၣ်ကီဘၣ်ခဲတဖၣ်. Wow! စီၤယိၤဘး, စီၤယိၤဘးတမ့ၢ်ထဲလီၤလၢမုၢ်ကမၤစၢၤဖှီၣ်ယာ်ဖိဖိၣ်ဃဲမုၣ်ကမဲတခါဒံးဘၣ်, တကးဒံးဘၣ်န့ၣ် တဲဒၣ် ပှၤမဲာ်ချံတထံၣ်တၢ်ဘၣ်, ပှၤခီၣ်တအိၣ်ဘၣ်, ကဲထီၣ်တၢ်မၤစၢၤလၢပှၤတဒူၣ်အံၤအဂီၢ်. တကးဒံးဘၣ်န့ၣ်န့ၣ် ဆၢဖိ 16 န့ၣ် တဲဒၣ် ယမၤသးဒ်ပၢ်တဂၤလၢပှၤဖှီၣ်ဖိယာ်ဖိအဂီၢ်အသိး. တၢ်နမ့ၢ်မၤသးဒ်ပၢ် ပှၤဖှီၣ်ယာ်ဖိအပၢ်လၢဒ်တၢ်, ပှၤဖှီၣ်ယာ်ဖိဒူၣ်န့ၣ် ကဲနဖိလၢကၠီဒီး, တုၤလၢကဲနဖိလၢဒ်တၢ်, ပၢ်တဖိဒီး, ဖိမ့ၢ်လိၣ်ဘၣ်တၢ်မၤစၢၤ ပၢ်ဘၣ်မၤစၢၤ, မၤစၢၤန့ၣ် တမ့ၢ်မၤစၢၤလၢ မၤန့ၢ်ဆူၣ် မၤမဲာ်လီၤစဲၤယါန့ၣ်ဘၣ်. တၢ်နမ့ၢ်ပာ်ပှၤဖှီၣ်ယာ်ဖိဒ်သိးနဖိလီၤဘျီဒ်တၢ် နမၤစၢၤလၢတၢ်သူၣ်မုာ်သးမုာ်လီၤ. နကဆိကမိၣ် ပှၤဖှီၣ်ယာ်ဖိထီဘိလီၤ မ့ၢ်အအီၣ်ဘၣ်တၢ်က့ဧါ, မ့ၢ်တလါညါအံၤ ယတၢ်ဟဲနုာ်ခံမၢ, ယဘၣ်ထုးထီၣ်ပာ်ဆိလၢ ပှၤဖှီၣ်ဖိယာ်ဖိ ခံပီၢ်, ခံပီၢ် 50 ဧါ, ယမၤယသးဒ်ပၢ်တဂၤလၢပှၤဖှီၣ်ဖိယာ်ဖိအဂီၢ်အသိး, စီၤယိၤဘးန့ၣ်ကန့ၣ်, ဒီးယအိၣ်ပိာ်ပှၤတခီဘီမုၢ်, တကးဒံးဘၣ်န့ၣ် တၢ်လၢပှၤတခီဘီမုၢ်လၢအဘၣ်တၢ်ကီတၢ်ခဲဖဲန့ၣ်, အဒ်သိး ပှၤစံၣ်ဟဲစံၣ်တၢ်ဒုးတၢ်ယၤမ့ၢ်ဂ့ၤ, ဒ်သိးပပှၤကလုာ် ခဲခဲအံၤ ဟဲစံၣ်နုာ်အိၣ်လၢ ကီၢ်ကၠီၣ်တဲၣ်အပူၤလၢဒဲကဝီၤအပူၤ, ဒီးယနာ်လၢကီၢ်ကၠီၣ်တဲၣ်န့ၣ် ဘၣ်ဆိၣ်ဂ့ၤဆိၣ်ဝါ တနီၤအကျါန့ၣ် ပၣ်ဃုာ်ဒီး အတူၢ်လိာ်ဝဲဒၣ်ပှၤတခီဘီမုၢ် တူၢ်လိာ်ဝဲဒၣ် ပှၤဟဲစံၣ်တၢ်ဒုးတၢ်ယၤ ပှၤဘၣ်ကီဘၣ်ခဲ, ဘၣ်မနုၤလဲၣ် ကစၢ်ယွၤန့ၣ်ပာ်လီၤပှၤတၢ်ဘျၢယန့ၣ်, ဒီးနမ့ၢ်အိၣ်လၢ အဝဲဒၣ် အတၢ်ဘၣ်သးအပူၤန့ၣ်န့ၣ် တၢ်အၢၣ်လီၤအီလီၤ ကစၢ်ယွၤတၢ်အၢၣ်လီၤအီလီၤကလူၤပိာ်ထွဲနၤ, လၢမ့ၢ်ဝဲဒၣ် ကစၢ်ယွၤအဘျုးအဖှိၣ်, တၢ်ဆိၣ်ဂ့ၤဆိၣ်ဝါ, ဒီးလၢပစိၤခဲအံၤ ပဒိးန့ၢ်ဘၣ် ကစၢ်ယွၤအဘျုးအဖှိၣ်ခဲလၢာ်န့ၣ်န့ၣ် ပဘၣ်သ့ၣ်ညါလၢဟဲခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ်, ကစၢ်ယ့ၣ်ၡူးခရံာ်ဟဲတူၢ်တၢ်လၢပလီၢ်လၢထူၣ်စုညါအလိၤ တကးဒံးဘၣ်န့ၣ် ဟ့ၣ်အဒိလၢနတၢ်အိၣ်ဖှိၣ်အပူၤန့ၣ် နမ့ၢ်ထံၣ်ဖိၣ်ဃဲမတၤမ့ၢ်အိၣ်, ဟ့ၣ်အဒိ နမ့ၢ်လဲၤဟးအုးနဖိလၢ လဲၤဟးကသုၣ်ကသီ, ဒီး နထံၣ်လၢပှၤဖိသၣ်န့ၣ်န့ၣ် အမိၢ်ပၢ်တအိၣ်လၢၤဘၣ်, မ့တမ့ၢ်အပၢ်တအိၣ်ဘၣ်, လၢနလဲၤကိးဟးဃုာ်ဒီးအီၤတဂၤ, ဒီး ဒုးသ့ၣ်ညါအီၤလၢ ခီပညီ နပာ်အီၤဒ်သိးပၢ်တဂၤစ့ၢ်ကီးလီၤ. တၢ်ခီဖျိလၢ အပၢ်တအိၣ်ဘၣ် လၢဟီၣ်ခိၣ်ချၢအံၤဒီး ဒုးသ့ၣ်ညါအီၤစ့ၢ်ကီးလၢ နပၢ်အိၣ်လၢမူခိၣ်, ဒ်သိးပဖးလံာ်စီဆှံဆၢမုၢ်ကန့ၣ် ပၢ်ကစၢ်ယွၤန့ၣ် ကိးလီၤသးလၢသးကဲထီၣ်ဖိၣ်ဃဲအပၢ်စ့ၢ်ကီး. ဆၢဖိ 17, ယမၤဟးဂီၤကွံာ်ပှၤအၢပှၤသီတဖၣ်အစိကမီၤ, ဒီးအုၣ်က့ၤခီၣ်က့ၤပှၤလၢအဝဲသ့ၣ်မၤအၢမၤနးဝဲဒၣ်တဖၣ်လီၤ. စီၤယိၤဘးန့ၣ်မ့ၢ်ထံၣ်ဝဲဒၣ် ပှၤအၢပှၤသီလၢအဲၣ်ဒိးပာ်စိပာ်ကမီၤလိာ်သး လဲၤမၤနးအိၣ်ဖှိၣ်ယာ်ဖိ ဆီၣ်သနံးဘၣ်ပှၤမတၤဒူၣ်န့ၣ်န့ၣ် အကွၢ်တန့ၢ်ဘၣ်စီၤယိၤဘးန့ၣ် တၢ်သးမၤဟးဂီၤကွံာ်ပှၤအၢပှၤသီဒူၣ်န့ၣ်တဲဒၣ်. အဃိန့ၣ် ဘၣ်သ့ၣ်သ့ၣ် မ့ၢ်တဲလိာ်ကွဲဒီးစီၤယိၤဘး ဘၣ်သ့ၣ်သ့ၣ်ထိတစဲးနဝဲထိသ့ ထိကျီမတၤတဲတဘၣ်ဘၣ်. တဲဒၣ်သးမၤဟးဂီၤကွံာ်ပှၤအၢပှၤသီတဖၣ်အစိကမီၤ ဒီးအုၣ်က့ၤခီၣ်က့ၤပှၤလၢ အဝဲသ့ၣ်မၤအၢမၤနးအဝဲဒၣ် လဲၤယူးဂီၤစုမၤစၢၤပှၤလၢဘၣ်တၢ်မၤအၢမၤနး. အဃိန့ၣ် အဒုးသ့ၣ်နီၣ်ယၤလၢအဝဲဒၣ် လီၤဆီဒၣ်ပပှၤကလုာ်ခဲခဲန့ၣ် လီၤဆီဒၣ်သုးမုၢ်သံၣ်ဘိ, သုးမုၢ်သံၣ်ဘိလၢဆှၢလၢတၢ်မ့ၢ်တၢ်တီမ့ၢ်ဂ့ၤ, ဒီးပှၤအိၣ်လၢကီၢ်ပူၤကီၢ်ချၢလၢဆှၢဂီၤ ကျိၣ်စ့တၢ်မၤစၢၤတိၢ်မၤဘူၣ်မ့ၢ်ဂ့ၤ, ဖဲသုမၤတၢ်ဝဲန့ၣ် သုတၢ်ပာ်သးဘၣ်အိၣ်လီၤဂာ်ဒ်သိး စီၤယိၤဘးဘ့ၣ်ဘ့ၣ်, သုမၤ, ပမၤခီဖျိလၢ ကစၢ်ယွၤတၢ်ပာ်သးအိၣ်ကန့ၣ်ဒီး ကစၢ်ယွၤဘၣ်သးဝဲဒၣ်လၢပကမၤကန့ၣ် ဒ်သိးစီၤယိၤဘးမၤဝဲန့ၣ်. အဃိန့ၣ်န့ၣ် ပမၤခီဖျိလၢပအဲၣ်ဒိးတြီသဒၢဝဲဒၣ် ပှၤလၢဘၣ်တၢ်ဆီၣ်သနံး, ဒီးတကးဒံးဘၣ်န့ၣ် လၢထံလီၢ်ကီၢ်ပူၤ ပှၤတခီဘီမုၢ်ပှၤလၢ အိၣ်လၢကီၢ်ပူၤတပၤလၢဟဲစံၣ်ဃ့ၢ်နုာ် ဟဲဃ့ ဘၣ်ကီဘၣ်ခဲဒီးဟဲစံၣ်ဃ့ၢ်နုာ် ပကဘၣ်တူၢ်လိာ်အီၤစ့ၢ်ကီးလီၤ. ကစၢ်ယွၤဘၣ်သးဝဲဒၣ်လၢပကဘၣ်တူၢ်လိာ်အီၤ. ဖဲအံၤန့ၣ် စီၤယိၤဘးဒၣ်သးမၤဟးဂီၤကွံာ်ပှၤအၢပှၤသီတဖၣ်အစိကမီၤ လၢတၢ်လဲၤအုၣ်က့ၤခီၣ်က့ၤပှၤလၢ ဘၣ်တၢ်ဆီၣ်သနံးသ့ၣ်တဖၣ် မၤအၢမၤနးအီၤသ့ၣ်တဖၣ်. အဃိန့ၣ် တၢ်လၢသုမၤသုဆှၢအီၤတၢ်မၤစၢၤကျိၣ်စ့မတၤမ့ၢ်ဂ့ၤ ပှၤလၢ ပှၤတနီၤအိၣ်ဒီးလၢဖဲ ကီၢ်ကၠီၣ်တဲၣ်ပူၤဒီး ဆဲးကျိးတၢ်ဟးပှ့ၤဒီးတၢ်တဆီမ့ၢ်ဂ့ၤ ဒီးသုးမုၢ်သံၣ်ဘိလၢ တြီဆၢဝဲဒၣ် ပှၤလၢဘၣ်တၢ်ဆီၣ်သနံးမ့ၢ်ဂ့ၤန့ၣ် ယက့ၤကွၢ်လံာ်စီဆှံ တဆီတဆီန့ၣ်န့ၣ် သုမၤတၢ်သးခုကစီၣ်လံ. တၢ်လၢသုမၤန့ၣ်န့ၣ် ဒ်သိးစီၤယိၤဘးမၤဝဲအံၤလီၤ. အဃိန့ၣ်န့ၣ် ယနာ်လၢတၢ်လၢသုမၤန့ၣ် ကဲတၢ်လၢဘၣ်ကစၢ်ယွၤအသးလီၤ. ဘၣ်ဆၣ်ဒီးဘၣ်သ့ၣ်သ့ၣ်သုတပာ်သူၣ်ပာ်သးဘၣ်လၢ တၢ်လၢသုမၤတ့ၢ်လၢအပူၤကွံာ်န့ၣ်န့ၣ် အဟဲတဃဲၤတဃဲၤဒီးလံာ်စီဆှံဆၢလၢပဖးထီၣ်တဟါညါအဃိန့ၣ် ယဟဲဖးပၠးသု. ဘၣ်သ့ၣ်သ့ၣ်လၢအပူၤကွံာ်အီၤဒီး သုကမၤလၢသုကကိးလီၤလီၤလၢ တၢ်ပၢၢ်ဆၢ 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 ဘၣ်ဆၣ်ဒီး တနံၤညါအံၤန့ၣ် ယဟဲဒုးသ့ၣ်ညါထွဲအါထီၣ်သုဘၣ်ဃးဒီး ပကစၢ်ယွၤ အတၢ်ပာ်သးဒ်လဲၣ်, ဒီးကစၢ်ယွၤဘၣ်သး ကစၢ်ယွၤဘၣ်သူၣ်ဘၣ်သးဝဲဒၣ်စီၤယိၤဘးတဂၤအံၤခီဖျိလၢမတၤလဲၣ် ပဖးလီၤအဂ့ၢ်တဆီတဆီပှၤတဂၤအံၤဒီး ကဲကဲအံၤဟီဒီး အဃိန့ၣ် တၢ်လၢသုမၤခဲခဲအံၤန့ၣ် အလီၤဂာ်ဒ်သိးတၢ်လၢစီၤယိၤဘးမၤဝဲလီၤ. အိၣ်ဝဲတထံၣ်လီၤလၢအဝဲဒၣ် သုဘၣ်အၢၣ်လီၤတူၢ်လိာ် ပှၤလၢတဒိးန့ၢ်ဘၣ်တၢ်ခွဲးယာ် အၢၣ်လီၤတူၢ်လိာ်က့ၤကစၢ်ယ့ၣ်ၡူးခရံာ် တဘၣ်အၢၣ်လီၤတူၢ်လိာ်က့ၤကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤ ဘၣ်မနုၤအဃိလဲၣ် မူခိၣ်ဘီမုၢ်န့ၣ်န့ၣ် ပှၤလဲၤနုာ်န့ၢ်လီၤပှၤတီပှၤလိၤလီၤ. အဃိန့ၣ် ပဝဲဒၣ်ပှၤဟီၣ်ခိၣ်ချၢပကဲလီၤ ပမၤကမၣ်ဘူၣ်တၢ်ကိးဂၤဒဲးလီၤ ပတတီတလိၤနီတဂၤဘၣ်. အဃိန့ၣ် ကျဲတဘိလီၤ ပဘၣ်အၢၣ်လီၤတူၢ်လိာ်လၢကစၢ်ယ့ၣ်ၡူးခရံာ်ဟဲတူၢ်တၢ်လၢပလီၢ်ဝံၤလံ ဒီးပဘၣ်အၢၣ်လီၤတူၢ်လိာ် ပှဲၤန့ၣ်လီၤ. ညီညီဖိလီၤ ယနၢ်တပၢၢ်ဘၣ် ဘၣ်မနုၤအဃိလၢပှၤဘၣ်ထီဒါ ကစၢ်ယ့ၣ်ၡူးခရံာ်ဒီဒူၣ်လဲၣ်. ပှၤတဂၤဒီးဟဲတူၢ်သံသးလၢပှၤဟီၣ်ခိၣ်ဖိဂီၢ်ဘၣ်သးထီၣ်ဘၣ်လဲၣ်. ကစၢ်ယ့ၣ်ၡူးခရံာ်မၤဘၣ်အီၤမတၤလဲၣ်. အဃိန့ၣ် တနံၤညါအံၤ တၢ်သးခုကစီၣ်ဟဲတုၤလီၤလၢ နအိၣ်တဘျီဒီးလံ. ထုးယံာ်သးလၢာ်တဂ့ၤ, အၢၣ်လီၤတူၢ်လိာ်ဝဲဒၣ် ကစၢ်ယွၤအတၢ်ဟ့ၣ်ခီလီလီတခါလၢ မ့ၢ်ဝဲဒၣ် အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤနၤ, ဒီးအၢၣ်လီၤလၢမ့ၢ်ဂ့ၤနကစၢ်ကွဲမုာ်လၢနသးကံၢ်ပူၤ စဲးဖးဒီးလၢလံာ်ယိၤဘး ခိၣ် 31 ဆၢဖိ 16 တုၤလၢ 17, ယတဂ့ၢ်လိာ်လၢယကမၤစၢၤပှၤဖှီၣ်ဖိယာ်ဖိမ့ၢ်ဂ့ၤ, ယတပျဲပှၤမုၣ်ကမဲတဖၣ်အိၣ်လၢတၢ်သူၣ်ဟးဂူာ်သးဟးဂီၤအပူၤမ့ၢ်ဂ့ၤနီတဘျီဘၣ်. ဒီးယတပျဲပှၤဖိၣ်ဃဲတဖၣ်သၣ်ဝံၤလီၤဒိ ဖဲယအီၣ်တၢ်အခါန့ၣ်ဘၣ်. ဖဲပအီၣ်တၢ်လၢစားပွဲခိၣ်တနံၤတနံၤန့ၣ် မ့ၢ်ဖိၣ်ဃဲ ပှၤဖှီၣ်ဖိယာ်ဖိ ဟဲနုာ်လီၤလၢပတၢ်ဆိကမိၣ်ပူၤယၤ စးထီၣ် ပျဲဟဲနုာ်လီၤအါထီၣ်လၢနတၢ်ဆိကမိၣ်ပူၤ, နမ့ၢ်အဲၣ်ဒိး သးလီၤဒ်သိးကစၢ်ယွၤ အတၢ်သးအိၣ်ဝဲဒၣ် အတၢ်ပာ်သးလၢပှၤဘၣ်တၢ်ဆီၣ်သနံး ပှၤဖှီၣ်ယာ်ဖိ ဖိၣ်ဃဲမုၣ်ကမဲနီၤ. ယိၤဘး 31 ဆၢဖိ 18 တုၤလၢ 19, ပဖးလံာ်စီဆှံဆၢဒီဒူၣ်တၢ်ညါ, ယိၤဘး 31 18 တုၤလၢ 19, ယအံးထွဲကွၢ်ထွဲပှၤဖိၣ်ဃဲတဖၣ် ဒ်ပၢ်တဂၤအသိး တစိၤဒၣ်ယၤ, ဒီးပၢဆှၢတ့ၢ်ပှၤမုၣ်ကမဲတဖၣ်လၢယအိၣ်ဖျဲၣ်ထီၣ်လံၤလံၤန့ၣ်လီၤ. တုၤယထံၣ်ဘၣ်ပှၤတဂၤဂၤလၢအလိၣ်ဘၣ်တၢ်မၤစၢၤ, ဒီးဖှီၣ်ဝဲယာ်ဝဲတုၤအကူအသိးလၢကမၤလၢာ်အီၤတအိၣ်ဘၣ်ဒီး, အဆၢဖိ 20, ယကဟ့ၣ်အီၤတၢ်ကူတၢ်သိးလၢအဘၣ်တၢ်မၤအီၤလၢသိအဆူၣ်, ဖဲစီၤယိၤဘးအစိၤခါန့ၣ် နမ့ၢ်ဟ့ၣ်လီၤပှၤဖှီၣ်ယာ်ဖိဆ့ကၤ နဘၣ်လဲၤဟံးန့ၢ်သိဆူၣ်လၢဆး, နဆးန့ၢ်ဆ့ကၤ, ဆးကဲထီၣ်ဆ့ကၤလၢလဲၤဟ့ၣ်ပှၤလၢ ဆ့ကၤတအိၣ်ဘၣ်မ့ၢ်ဂ့ၤ, အကူကၤတကလၢၤဘၣ်မ့ၢ်ဂ့ၤ, အဆူၣ်လၢအဟဲထီၣ်လၢယသိဒၣ်ယဲတဖုအပူၤန့ၣ်လီၤ. အန့ၣ်ဒီးအဝဲဒၣ်ကစံးထီၣ်ပတြၢၤယၤလၢအသးဒီဖျၢၣ်ညါလီၤ. စီၤယိၤဘးတဂၤအံၤဖျါလီၤလၢ ယနၢ်ပၢၢ်လံဘၣ်မနုၤဃိကစၢ်ယွၤ အကဲတၢ်ဒိတၢ်တဲာ်လၢဖးဂ့ၤညါ အသး အတၢ်ပာ်သးန့ၣ်လီၤသိးကစၢ်ယွၤအတၢ်ပာ်သး, အဝဲဒၣ် ကစၢ်ယွၤတဲဒၣ်သးကဲဝဲဒၣ် ကစၢ်ယွၤတၢ်ပာ်သးန့ၣ် လီၣ်ဖျါထီၣ်လၢ သးကဲဝဲဒၣ်ဖိၣ်ဃဲအပၢ်နီၤ, သးကဲဝဲဒၣ် သးကဟုဘံၣ်ဘၢကဟုယာ်ဝဲဒၣ်မုၣ်ကမဲနီၤ, အဝဲဒၣ် သးကမၤတီမၤလီၤဂ့ၤလီၤနီၤ, ပှၤလၢဘၣ်တၢ်ဆီၣ်သနံး တ့ၢ်သ့ၣ်တဖၣ်အံၤနီၤ, မုၢ်တနံၤပှၤအၢပှၤသီလၢဟးဆီၣ်သနံးတၢ်ဒ်အံၤန့ၣ် ကဘၣ် pay the price ကဘၣ်လီၤဂ့ၤအပှ့ၤ ကဘၣ် တၢ်တီတၢ်လိၤကအိၣ်ဒီးလီၤ. အဃိန့ၣ် နကွၢ်တဝၢ်တဆီတဆီန့ၣ်န့ၣ် အန့ၣ်ဖဲစီၤယိၤဘးစိၤ လၢလဲၤတဝၢ်တုၤလၢစီၤမိၤၡ့စိၤန့ၣ် ကွဲးဒီးဝဲဒ်လဲၣ်. စီၤမိၤၡ့စိၤန့ၣ် တဲဝဲဒၣ် ယကဖးပၠးသုဖဲ ကစၢ်ယွၤမၢစီၤမိၤၡ့ကွဲး ပာ်ဝဲဒ်လဲၣ်. ယကဖးပၠးသုဖဲ Leviticus န့ၣ် 3 မိၤၡ့, 3 မိၤၡ့ 19 ဆၢဖိ 9 တုၤလၢ 10, ဖဲသုကူးက့ၤသုဘုလၢစံးပျီပူၤန့ၣ်, သုတဘၣ်ကူးတုၤလၢအသနၢၣ်န့ၣ်ဘၣ်. ဒီးသုတဘၣ်က့ၤကဒါက့ၤဆူသုလီၢ်ခံ, ဒီးကူးက့ၤဘုစဲၤလၢအအိၣ်လီၤတဲာ်တဖၣ်န့ၣ်ဘၣ်. ဒဲးစပံးသၣ်လၢသုစပံးလီၢ်တုၤအလၢာ်တဂ့ၤ. ထၢထီၣ်စပံးသၣ်လၢအလီၤဆူတဖၣ်လၢသုစပံးလီၢ်ပူၤတုၤအလၢာ်တဂ့ၤ. သုကဘၣ်ပာ်တီၢ်အီၤလၢပှၤဖှီၣ်ဖိယာ်ဖိ, ဒီးပှၤတခီဘီမုၢ်ဖိ, wow, ပှၤဖှီၣ်ဖိယာ်ဖိတကးဒံးဘၣ်န့ၣ် ပှၤတခီဘီမုၢ်ဖိ, ပှၤတခီဘီမုၢ်ဖိန့ၣ် ပှၤလၢ ပှၤဘၣ်ကီဘၣ်ခဲမ့ၢ်ဂ့ၤ, ပှၤအိၣ်လၢကီၢ်ဂၤဟဲနုာ်လီၤအိၣ်လၢကီၢ်မ့ၢ်ဂ့ၤ, ပှၤဟဲစံၣ်တၢ်ဒုးတၢ်ယၤဟဲနုာ်လီၤလၢ နကီၢ်ပူၤမ့ၢ်ဂ့ၤ, ပှၤတခီဘီမုၢ်ဖိန့ၣ် အဝဲဒၣ် မ့ၢ်တဲနၢ်ပၢၢ်ညီန့ၣ် အဝဲဒၣ်ညီနုၢ်န့ၣ် ပှၤဘၣ်ကီဘၣ်ခဲ ပကဘၣ်ပာ်လၢအဂီၢ်န့ၣ်လီၤ. ယမ့ၢ်ယွၤသုကစၢ်ယွၤန့ၣ်လီၤ. ဘၣ်မနုၤအဃိလၢကစၢ်ယွၤဘၣ်ကျၢၢ်တ့ၢ်လံာ်စီဆှံတဆၢအံၤလၢ ယမ့ၢ်ယွၤသုကစၢ်ယွၤန့ၣ်လီၤ. တၢ်န့ၣ် ကစၢ်ယွၤအဲၣ်ဒိးဒုးသ့ၣ်ညါဝဲလၢ ယမ့ၢ်သုကစၢ်ယွၤ, ယမ့ၢ်ယွၤသုကစၢ်ယွၤအဃိန့ၣ် သုကဘၣ်ဒိကနၣ်ယၤ, တၢ်လၢယမၢန့ၣ် သုကဘၣ်မၤ. အဃိန့ၣ်ဖဲအံၤန့ၣ် ကစၢ်ယွၤန့ၣ် သူၣ်အိၣ်သးအိၣ်ဝဲဒၣ်ပှၤဖှီၣ်ဖိယာ်ဖိ ဒီးပှၤတခီဘီမုၢ်ဖိ. ဒ်သိးပပှၤကလုာ်ဟဲစံၣ်နုာ်အိၣ်လၢယိၤကီၢ်ခဲအံၤန့ၣ် ပှၤတခီဘီမုၢ်ဖိ လၢကီၢ်သူလ့ၤပူၤ ပှၤလၢအဂၤမ့ၢ်ဟဲစံၣ်နုာ်အိၣ် ဘၣ်ကီဘၣ်ခဲဟဲစံၣ်နုာ်အိၣ်န့ၣ် ပှၤဒိၣ်န့ၣ်ကဲပှၤတခီဘီမုၢ်ဖိ, ပှၤတဒူၣ်အံၤန့ၣ် ကစၢ်ယွၤတဲဝဲဒၣ် ပကဘၣ်သ့ၣ်နီၣ်အီၤ, ပဘၣ်မၤစၢၤအီၤ, ပလဲၤကူးဖဲန့ၣ်ခါ ပှၤမၤအီၣ်စံာ်မၤအီၣ်ဘု နီၢ်တဘၣ်ကူးခဲလၢာ်ဘၣ်, ပာ်တီၢ်လၢအဃၢၤဃၢၤဃၢၤ ဒ်သိးလၢပှၤတခီဘီမုၢ်ဖိမ့ၢ်ဂ့ၤ ပှၤဖှီၣ်ယာ်ဖိမ့ၢ်ဂ့ၤ ကဟဲဒဲးအီၣ်ဝဲကသ့အဂီၢ် တၢ်သၣ်လၢအလီၤတဲာ် တဘၣ်ထၢထီၣ်ခဲလၢာ်ဘၣ်, ပာ်တီၢ်နီၢ် မ့ၢ်လီၤလၢပစိၤခဲအံၤဒီး ပလဲၤမၤလဲအီၣ်တၢ်ဘၣ်, အါတက့ၢ်ပလဲၤမၤလဲအီၣ်တၢ်နီၢ် ပှၤမၤအီၣ်စံာ်မၤအီၣ်ခုးကအိၣ်, ဒီးသုမၤကၢ်အံၤသ့ သ့ၣ်နီၣ်ပှၤတဒူၣ်အံၤလဲၤကၠီ ဒုးအီၣ်ဒံသၣ် ဒုးအီၣ်ဘုသၣ်တနီၤမတၤတနီၤ, ဒီးသုမ့ၢ်မၤဒ်န့ၣ်န့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါ, သုအိးထီၣ်ကျဲလၢကစၢ်ယွၤကမၤတၢ်အါထီၣ်လၢနတၢ်အိၣ်မူအပူၤ, ဒီးဘၣ်ဆၣ်ဒီးပှၤအါဒံအါဂၤလၢစိၤခဲအံၤန့ၣ် လဲၤမၤလဲအီၣ်တၢ်ဒီးန့ၢ်ကျိၣ်န့ၢ်စ့, အဃိန့ၣ် လၢသုဒဲးဘၣ်အံၤကျိၣ်စ့န့ၣ် တဘၣ်ဒဲးခဲလၢာ်ဘၣ်, ပာ်တီၢ်လၢဃၢၤဃၢၤတနီၤနီၤ, မ့ၢ်ဒဲးဘၣ် လါလၢာ်က့ၤဒဲးဘၣ်အံၤက့ တမၢဒီး အဃၢၤအဃၢၤဒီး ပာ်တီၢ်ဝဲတပီၢ်ဧါ, ပာ်တီၢ်ဝဲခံပီၢ်ဧါ, ကွၢ်လၢနပာ်န့ၢ်န့ၣ် ယတသ့ၣ်ညါဘၣ် နတၢ်လီၤအိၣ်ထဲလဲၣ် နဖိပှဲၤဂၤလဲၣ် ကၠိလဲထဲလဲၣ် ဒၢးလဲသိလဲထဲလဲၣ် ဘၣ်ဆၣ်ဒီး အဃၢၤဃၢၤနကဘၣ်ပာ်တီၢ်ဒံးတကဲဒံး, လၢပှၤတဒူၣ်အံၤအဂီၢ် ကဘၣ်အိၣ်လၢနသးပူၤထီဘိ, ဒီး နမၤကဲကအံၤမ့ၢ်န့ၢ်န့ၣ် ယကဖးပျးသုကစၢ်ယွၤတၢ်အၢၣ်လီၤအီလီၤလၢ 5 မိၤၡ့ 14 ဆၢဖိ 28 တုၤလၢ 29, 5 မိၤၡ့ 14 ဆၢဖိ 28 တုၤလၢ 29, လၢသၢနံၣ်တနံၣ် အကတၢၢ်ကိးနံၣ်ဒဲးန့ၣ် ဟဲစိာ်သုတၢ်သူတၢ်သၣ်အတၢ်ဆံဆဲၣ်ပူတပူခဲလၢာ် ဒီးပာ်ဖှိၣ်အီၤလၢသုဝ့ၢ်တဖၣ်အပူၤန့ၣ်တက့ၢ်. သၢနံၣ်တဘျီန့ၣ် ဟဲကၠီၤဒံး အဝဲဒၣ် တၢ်ဆံဆဲၣ်ပူတခါဒံး, ဆၢဖိ 29 တၢ်အီၣ်အံၤမ့ၢ်လၢပှၤလ့ၤဝံဖိတဖၣ်အဂီၢ်, မ့ၢ်လၢအဝဲသ့ၣ်တအိၣ်ဒီးအတၢ်ဖိတၢ်လံၤဒၣ်ဝဲဘၣ်, ဒီးမ့ၢ်လၢပှၤတခီဘီမုၢ်ဖိတဖၣ်, ပှၤဖိၣ်ဃဲတဖၣ် ဒီးပှၤမုၣ်ကမဲတဖၣ်, wow, ကနၣ်မဲာ်ထံနီၤ, မ့ၢ်စ့ၢ်ကီးပှၤတခီဘီမုၢ်ဂၤဒီးလံ, ပှၤလၢ ပှၤဘၣ်ကီဘၣ်ခဲ ပှၤလၢဟဲဃ့ၢ်တၢ်ဒုးတၢ်ယၤမ့ၢ်ဂ့ၤ, ပှၤလၢဟဲဃ့ၢ်နုာ်အီၤလၢနကီၢ်ပူၤ လၢနသိးနကျါမ့ၢ်ဂ့ၤ, ပှၤတခီဘီမုၢ်ဖိတဖၣ်, ပှၤဖိၣ်ဃဲတဖၣ် ဒီးမုၣ်ကမဲတဖၣ်ဂၤဒီးလံ လၢအအိၣ်ဆိးလၢသုဝ့ၢ်တဖၣ်အပူၤအဂီၢ်န့ၣ်လီၤ. တၢ်ဟ့ၣ်ဝဲန့ၣ် သၢနံၣ်ဘျီဟဲကၠီၤလၢပှၤတဒူၣ်အံၤအဂီၢ်, ဃုာ်ဒီးပှၤလ့ၤဝံဖိအဂီၢ်, အဝဲသ့ၣ်ကဘၣ်ဟဲဒီးဟံးန့ၢ်ကယဲၢ်တၢ်လၢအလိၣ်ဘၣ်ဝဲန့ၣ်လီၤ. မၤတၢ်အံၤ, ကစၢ်ယွၤတၢ်အၢၣ်လီၤအိၣ်ဖဲ, မၤတၢ်အံၤ, ဒီးယွၤသုကစၢ်ယွၤကဆိၣ်ဂ့ၤသုလၢကယဲၢ်တၢ်လၢသုမၤအီၤတမံၤလၢ်လၢ်အပူၤန့ၣ်လီၤ. ပှၤတနီၤ ကဒူးကဒ့ၣ် သးတၢ်အိၣ်မူနီၤ ဖဲကစၢ်ယွၤတၢ်ကယဲၢ်, ကယဲၢ်တၢ်လၢသုမၤအီၤတမံၤလၢ်လၢ်, နမ့ၢ်အဲၣ်ဒိးကဲထီၣ်ပှၤဂၤလၢ ဖီတၢ်တမံၤဒီးကဲထီၣ်, မၤတၢ်တမံၤဒီးလိၣ်ထီၣ်ကဲထီၣ်, မၤတၢ်တခါဒီးလိၣ်ထီၣ်ကဲထီၣ်, တၢ်မၤလီၢ်တီၤန့ၣ် ဘူးကလီၤပှီၢ်လံ နဲနလဲၤနုာ်လီၤ, ခီဖျိနလဲၤနုာ်လီၤလီၤ တၢ်မၤလီၢ်တီၤန့ၣ် ဟဲမူထီၣ်ဒီး တၢ်ဖံးတၢ်မၤဘၣ်အဂီၢ်ဂၤဒီး မၤတၢ်တမံၤလၢ်လၢ်န့ၣ် လိၣ်ထီၣ်ကဲထီၣ်, ရဲၣ်ကျဲၤတၢ်ရဲၣ်တၢ်ကျဲၤတခါလိၣ်ထီၣ်ကဲထီၣ်, ကိးတၢ်အိၣ်ဖှိၣ်, ကိးထံၣ်လိာ်သးမတၤအဲၣ်ဒိးရဲၣ်ကျဲၤတၢ်မတၤန့ၣ် လိၣ်ထီၣ်ကဲထီၣ်, နမ့ၢ်ကဲဝဲဒၣ်ကီၢ်ခိၣ်ကီၢ်နၢ် သုးခိၣ်သုးနၢ် နကမၤတၢ်တခါခါ, ဖဲဒၣ်တဲဝဲဒၣ် တမ့ၢ်ထဲနလဲၤမၤတၢ်တခါဘၣ်, တဲဝဲဒၣ် နကနၣ်မ့ၢ်ထံန့ၣ် တဲဝဲဒၣ် ကစၢ်ယွၤကဆိၣ်ဂ့ၤသုလၢကယဲၢ်တၢ်လၢသုမၤအီၤတမံၤလၢ်လၢ်. အဃိန့ၣ် နကဲပှၤကမျၢၢ်လၢလဲၤဖံးလဲၤမၤတၢ်မ့ၢ်ဂ့ၤ ကစၢ်ယွၤကဆိၣ်ဂ့ၤဝဲ, နကဲပဒိၣ်ပပှၢ်မ့ၢ်ဂ့ၤ, နမ့ၢ်မၤဒ်ကစၢ်ယွၤကွဲးပာ်ဝဲဖဲဖဲအံၤ, ပျဲကစၢ်ယွၤတၢ်, ပျဲကစၢ်ယွၤသးကျၢၢ်ဘၢနၤ, ကစၢ်ယွၤသးအိၣ်အဖိအယၤဖိ, ဖိၣ်ဃဲမုၣ်ကမဲကလဲၣ်ဒီး နသးအိၣ်ယန့ၣ်, ကွၢ်လိဝဲဒၣ်စီၤယိၤဘးန့ၣ် မၤဝဲယလဲၣ်. အဃိန့ၣ် နကဲပဒိၣ်ပပှၢ်မ့ၢ်ဂ့ၤ, နတၢ်နမ့ၢ်မၤယဲအံၤ နတၢ်ပာ်သးမ့ၢ်အိၣ်ယဲအံၤန့ၣ်, ကစၢ်ယွၤ ကဆိၣ်ဂ့ၤနတၢ်ဖံးတၢ်မၤ တၢ်တမံၤလၢ်လၢ်လၢနမၤ, နကဲသုးရ့ၣ်ခိၣ် နကဲသုးက့ခိၣ် သုးဒ့ခိၣ်, နကဲတၢ်အိၣ်ဖှိၣ်သရၣ်, နကဲမိၢ်ပၢ်, နကဲကၠိသရၣ်, နကဲတၢ်တမံၤလၢ်လၢ်လၢနမၤ, နကဲကျဲးစၢးကရၢခိၣ်, နကဲဝဲဒၣ်တၢ်မၤခိၣ်လၢတၢ်မၤလီၢ်တတီၤ supervisor, နကဲဝဲဒၣ်သဝီသးပှၢ် တၢ်တမံၤလၢ်လၢ်လၢနမၤခဲအံၤ ယတသ့ၣ်ညါဘၣ်. ဘၣ်သ့ၣ်နကဲပှၤလဲၤဃုအီၣ်ညၣ်, လဲၤဖီၣ်ဒ့ၣ်ဖီၣ်ဆွဲဖီၣ်ညၣ်, ဘၣ်သ့ၣ်နကဲပှၤသူၣ်အီၣ်ဖျးအီၣ်တၢ်, လၢပူၤကွံာ်နသူၣ်အီၣ်တၢ်ပီၣ်မဲပီၣ်မဲလီၤ ကစၢ်ယွၤ ခီဖျိလၢ နဒိကနၣ်ကစၢ်ယွၤအဃိန့ၣ်န့ၣ် ကြၢးဖဲန့ၣ် တၢ်တနံၣ်န့ၣ်န့ၣ် တၢ်မဲထီၣ်အစး 100, နသူၣ်တၢ်မဲထီၣ်အစး 100, ဒဲးလဲၤကူၣ်လဲၤဆါလဲၤကူၣ် ဒဲးလဲၤကူၣ်ဆါလဲၤကူၣ်, လဲၤဒဲးတကဲလၢၤ, ညၣ်ပှဲၤကဘီဒီဘ့ၣ်, တၢ်တမံၤလၢ်လၢ် လၢနမၤ, ဘၣ်သ့ၣ်သ့ၣ်နကဃု သးသမူ, တံၤသကိးသးသမူ, ခဲခဲအံၤ တၢ်တမံၤလၢနမၤ, တၢ်တမံၤလၢ်လၢ် လၢနမၤအီၤန့ၣ် ကစၢ်ယွၤကဆိၣ်ဂ့ၤဝဲ, ဘၣ်ဆၣ်ဒီး အိၣ်ဒီးတၢ်အၢၣ်လီၤအီလီၤ, ထီဘိလံာ်စီဆှံပူၤန့ၣ်, နမ့ၢ်မၤယဲကအံၤ သးကမၤယဲကအံၤ ကစၢ်ယွၤတဲဒၣ် နမ့ၢ်မၤယဲကအံၤ သးကမၤယဲကအံၤ, အဃိန့ၣ်တနံၤညါအံၤ ယဟဲ ဒုးသ့ၣ်ညါသုတၢ်မ့ၢ်တၢ်တီလၢကစၢ်ယွၤ ကလုၢ်ကထါတဲပာ်စၢၤဝဲ, ပှၤတနီၤ ကဒူးကဒ့ၣ်ဒၣ်လၢသးတၢ်အိၣ်သးတဘၣ်ဂီၢ်ဘၣ်, ဘၣ်သ့ၣ်သ့ၣ်ကမ့ၢ်ခီဖျိလၢ တၢ်လၢပဖးတ့ၢ်လၢမုၢ်ကတဆီတဆီန့ၣ်န့ၣ် တအိၣ်လၢအသးပူၤဘၣ်. မ့တမ့ၢ်ဟီဒုးတသ့ၣ်ညါဝဲဒံးဘၣ်ဒီး တနံၤညါအံၤဟီဒုးသ့ၣ်ညါလိာ်သးလံ. အဃိန့ၣ်န့ၣ်စးထီၣ် ဒီးဃ့လၢ ယွၤသးစီဆှံ ကဟ့ၣ်နၤသးကမၤစၢၤနၤ ဟ့ၣ်နၤသးဒ်သိးပၢ်ကစၢ်ယွၤသး, ဃ့လၢကစၢ်ယွၤကမၤစၢၤနၤ, ဃ့လၢယွၤသးစီဆှံစိကမီၤကမၤတၢ်လၢနသးပူၤ. စဲးဖးဒီးလၢဝံယၡါယၤ, ဝံယၡါယၤ ဝံယၡါယၤခိၣ် 1 ဆၢဖိ 23 တုၤလၢ 26, ဝံယၡါယၤခိၣ် 1 ဆၢဖိ 23 တုၤလၢ 26. ဖဲန့ၣ်ကစၢ်ယွၤ အဝဲဒၣ်ကတိၤဝဲဒၣ် တၢ်ဒီးပှၤအံၣ်စရ့လးဖိ, ဘျီဒုးကစၢ်ယွၤတဲဒၣ်နပှၤခိၣ်ပှၤနၢ်တဖၣ်, အလီၤဂာ်လိာ်သးဒီးမုၢ်မဆါတနံၤညါအံၤလီၤ. ယကွၢ်ဒီးဝဲ ပှၤတကလုာ်တကလုာ် ကီၢ်တဘ့ၣ်တဘ့ၣ်ဒီး ပပှၤကလုာ်ကျါ မ့ၢ်ဂ့ၤန့ၣ်န့ၣ် အိၣ်ဒီးခိၣ်နၢ်လၢ အိၣ်ဒီးခိၣ်နၢ်လၢ ပူထီၣ်တၢ်ဒီးပၢတၢ်တတီတလိၤဘၣ်. ဖဲန့ၣ်ကစၢ်ယွၤတဲပှၤအံၣ်စရ့လးဖိ ဆၢဖိ 23 န့ၣ် ကစၢ်ယွၤတဲဝဲအံၣ်စရ့လးဖိဒ်အံၤ, နပှၤခိၣ်ပှၤနၢ်တဖၣ်န့ၣ် မ့ၢ်ပှၤပူထီၣ်တၢ် ဒီးမ့ၢ်တၢ်ဘျၣ်တဖၣ်အတံၤသကိးလီၤ. မၤလံၣ်မၤလီတၢ်မၤတၢ်တတီတလိၤဘၣ်. ကစၢ်ယွၤတဲပှၤအံၣ်စရ့လးခိၣ်နၢ်ဖဲန့ၣ်အခါန့ၣ် သုးခိၣ်သုးနၢ်န့ၣ်န့ၣ် ပူထီၣ်တၢ်, နမၤတၢ်တတီတလိၤလၢနပူထီၣ်ကစၢ်ယွၤဝဲ, နတဲလၢ ကိးလီၤသးလၢပှၤခရံာ်ဖိနာ်က့ဒၣ်, နကဲလၢတၢ်ဘျၣ်အသကိးဒီး နပူထီၣ်ကစၢ်ယွၤဝဲ. အဝဲသ့ၣ်တူၢ်လိာ်တၢ်ဟ့ၣ်တဖၣ်ဒီးခိးဖးလးစိးတဖၣ်ထီဘိလီၤ. သုနၢ်ပၢၢ်ဆဲးလီၤနီၤ, လိၣ်တဲအီၤလၢၤဘၣ်တဂၤန့ၣ်, ပှၤအံၣ်စရ့လးခိၣ်နၢ်ဖဲန့ၣ် တူၢ်လိာ်ဝဲဒၣ်တၢ်ဟ့ၣ်တဖၣ်ဒီးခိးဖးလးစိးတဖၣ်ထီဘိလီၤ. ပှၤဟဲထိအီၤလၢကျိၣ်လၢစ့မတၤ, ဟံးဝဲလၢကၠီလီၤ. အဝဲသ့ၣ်တဒီတၢ်အိၣ်ပူၤပှၤဖိၣ်ဃဲတဖၣ်လၢကွီၢ်ဘျီၣ်ပူၤမ့ၢ်ဂ့ၤ, တဒိကနၣ်ဝဲဒၣ်ဖဲမုၣ်ကမဲတဖၣ်ဆၢထီၣ်အကွီၢ်မ့ၢ်ဂ့ၤနီတစုဘၣ်. ဒီးပှၤမုၣ်ကမဲတဖၣ်အတၢ်လိၣ်ကွီၢ်န့ၣ် တဒိကနၣ်ဝဲဘၣ်. မၤသးဒ်န့ၣ်ဒီးခဲကနံၣ်အံၤ, ဒိကနၣ်တၢ်လၢယွၤသ့တၢ်လၢ အံၣ်စရ့လးအကစၢ်ယွၤ လၢ အစိဒိၣ် စိကမီၤဒိၣ်တဂၤစံးဝဲ, ယဒုၣ်ယဒါသ့ၣ်ဧၢ, ယဒုၣ်ယဒါသ့ၣ်ဧၢ, တုၤလၢနမ့ၢ်မၤသးဒ်အံၤ, နမ့ၢ်ကဲခိၣ်နၢ်လၢဒ်သိးပဖးထီမုၢ်ကန့ၣ်, ကဲတၢ်ဘျၣ်သကိး မၤလံၣ်မၤလီတၢ်, ပှၤထိကျိၣ်ထိစ့ တူၢ်လိာ်လၢကၠီလၢဒုး တခဲဘၣ် မ့ၢ်ပှၤဖိၣ်ဃဲမုၣ်ကမဲဘၣ်တူၢ်ဘၣ်ကလဲၣ် ဘၣ်ဃ့ၢ်မှံဟးဖျိးကလဲၣ်, အန့ၣ်လၢဒုးကစၢ်ယွၤကိးဝဲဒၣ်ပှၤတဒူၣ်လၢယဒုၣ်ယဒါ, ကဲထီၣ်အံၤ ကစၢ်ယွၤဒုၣ်ဒါတဘျီဃီလီၤ. ကစၢ်ယွၤကိးယွၤလၢ ယဒုၣ်ယဒါသ့ၣ်ဧၢ, ယကဟ့ၣ်ကၣ်သု, ဒီးသုမၤကီမၤခဲယၤတသ့လၢၤနီတမံၤဘၣ်လီၤ. ဖဲပဖးလံာ်စီဆှံတီအံၤန့ၣ်န့ၣ် ဖျါလီၤဂာ်လၢဖဲနမ့ၢ်မၤနးမၤဖှီၣ်ဝဲဒၣ် ပှၤဖှီၣ်ဖိယာ်ဖိ ဖိၣ်ဃဲမုၣ်ကမဲ ပှၤလၢဘၣ်တၢ်ဆီၣ်သနံး နမ့ၢ်ခီဖျိလၢနၤဃိ ပှၤဘၣ်တၢ်ဆီၣ်သနံး, ခီဖျိလၢပှၤထိကျိၣ်ထိစ့ နတူၢ်လိာ်တၢ်ထိကျိၣ်ထိစ့ဃိ ပှၤဘၣ်တၢ်ဆီၣ်သနံး, ပှၤဖိပၢ်တအိၣ်လၢၤ ကဲထီၣ်အံၤဖိၣ်ဃဲ, ခီဖျိလၢနမၤလံၣ်မၤလီအီၣ်တၢ် ခီဖျိလၢနဒီသကိးဒီးတၢ်ဘျၣ်နီၤ, နမၤလံၣ်မၤလီတၢ် နဒီသကိးဒီးတၢ်ဘျၣ်န့ၣ်, ခီဖျိလၢတၢ်ယကဲအံၤ, နမ့ၢ်မၤတၢ်ယကဲအံၤန့ၣ် လံာ်စီဆှံတီအံၤဖျါလီၤလၢ နလဲၤဆဲး နလဲၤခွဲးသးထီၣ်ဝဲဒၣ်ကစၢ်ယွၤသး မ့ၢ်အိၣ်ထံၣ်ဘူးယၤ ပှၤတဂၤဆ့ၣ်နီၤ, ပှၤလဲၤခွဲးခွဲးအီၤထံး, ခွဲးအီၤခံထံး, အထံၣ်အါထံၣ်အါထံၣ်အါလၢဒ်သိးခွဲးသးထီၣ်ပှၤညီန့ၣ်, အဖျါလီၤကန့ၣ်, ဘၣ်မနုၤလဲၣ် ကစၢ်ယွၤကိးဝဲဒၣ်ပှၤဒူၣ်လၢယဒုၣ်ယဒါသ့ၣ်ဧၢ, ယကဟ့ၣ်ကၣ်သုဒီးသုမၤကီမၤခဲယၤတသ့လၢၤနီတမံၤဘၣ်လီၤ. ဆၢဖိ 25, ယကမၤတၢ်ထီဒါသုလီၤ. ယကမၤကဆှီသုဒ်တိၢ်ထးဧိၤဘၣ်တၢ်မၤဆှံထီၣ်အီၤအသိး, ဒီးသုးကွံာ်ကယဲၢ်သုတၢ်တကဆှီခဲလၢာ်န့ၣ်လီၤ. ယကဟ့ၣ်လီၤသုလၢပှၤပၢတၢ်ဒီးပှၤဟ့ၣ်ကူၣ်တၢ်တဖၣ်, ဒ်ပှၤတဖၣ်လၢသုဒိးန့ၢ်တ့ၢ်လၢပျၢၤအသိးလီၤ. အန့ၣ်တစုဝံၤ ယရူၤၡလ့ၣ်ကဘၣ်တၢ်ကိးအီၤလၢဝ့ၢ်လၢအတီအလိၤဒီးဝ့ၢ်လၢအသူၣ်တီသးတီန့ၣ်လီၤ. အဆိအချ့, အဆိအချ့ဂ့ၤ, ဘၣ်ဆၣ်ဒီး ဆၢကတီၢ်ကတုၤဂီၤဝဲဒၣ်လၢ ကစၢ်ယွၤကဆီတလဲက့ၤတၢ် တၢ်လၢတကဆှီဘၣ်, တၢ်လၢတဂ့ၤတဝါဘၣ်, ခိၣ်နၢ်လၢအတဂ့ၤတဝါဘၣ်, တၢ်ဒိၣ်ကဘၣ်တၢ်ပှဲၤအီၤခဲလၢာ်ခဲဆ့, ဒီးလၢတၢ်အိၣ်ဖှိၣ်ပူၤ ပှၤကွၢ်သိဖိ လၢတမ့ၢ်တတီဘၣ် ကဘၣ်တၢ်ပှဲၤခဲလၢာ်ခဲဆ့, ဒီးမုၢ်တနံၤန့ၣ်, မုၢ်တနံၤန့ၣ်, မုၢ်တနံၤကတုၤဂီၤဝဲ မုၢ်တနံၤကတုၤဂီၤဝဲလၢ ကစၢ်ယွၤကပှဲၤတၢ်ခဲလၢာ်ခဲဆ့, ဘျီဒုန့ၣ် တုၤန့ၣ်တစုဝ့ၢ်ယရူၤၡလ့ၣ်ကဘၣ်တၢ်ကိးအီၤလၢ ဝ့ၢ်လၢအတီအလိၤ ဒီးဝ့ၢ်လၢအသူၣ်တီသးတီန့ၣ်လီၤ. အဃိန့ၣ် ခဲအံၤတၢ်ခွဲးတၢ်ယာ်အိၣ်ဒံး လၢ ပှၤလၢနၢ်ဟူတၢ်ကစီၣ်တဟါညါ ပှၤလၢနၢ်ဟူတၢ်ကစီၣ်တဟါညါအံၤ တၢ်ခွဲးတၢ်ယာ်အိၣ်ဒံးနီၤ လၢအပူၤကွံာ်ပှၤမၤကမၣ်တၢ်တ့ၢ်ကမ့ၢ်အိၣ်ဘၣ်ပတဘၣ်နီတမံၤဘၣ်. ကမ့ၢ်ခီဖျိလၢ အဝဲဒၣ် နတသ့ၣ်ညါတၢ်မ့ၢ်တၢ်တီဒံးဘၣ်. ဒီးခဲကဲယဟဲဒုးသ့ၣ်ညါလိာ်သးတၢ်မ့ၢ်တၢ်တီ လၢအိၣ်လၢကစၢ်ယွၤကလုၢ်ကထါအပူၤ, ဒီးပှၤလၢမၤတ့ၢ်လံ ယူာ်ဃီၤစုလဲၤမၤစၢၤ ပှၤတခီဘီမုၢ် ပှၤဃ့ၢ်မှံဟးဖျိး ပှၤဖှီၣ်ပှၤယာ် ဖိၣ်ဃဲမုၣ်ကမဲနီၤ ကမၤစၢၤလၢဂံၢ်ဘါမ့ၢ်ဂ့ၤ မၤစၢၤလၢကျိၣ်စ့မ့ၢ်ဂ့ၤ မၤစၢၤလၢတြီသဒၢစၢၤဒ်သိးသုးမုၢ်သံၣ်ဘိမၤဝဲခဲခဲအံၤ တြီသဒၢဝဲဒၣ်ဖိၣ်ဃဲမုၣ်ကမဲ ပှၤဘၣ်တၢ်ဆီၣ်သနံးမ့ၢ်ဂ့ၤ ဂ့ၤလံ, သုမၤတ့ၢ်အီၤ, ပှၤလၢမၤတ့ၢ်အီၤန့ၣ် ဂ့ၤလံ, ဒီးမၤလီၤတံၢ်က့ၤလၢအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤနၤ ဒီးမ့ၢ်နကစၢ်, ဒီး ယသးတဲဒ်မတၤလဲၣ်, မၤတ့ၢ်ဂ့ၤလံ, ဒီးမၤလီၤတံၢ်လၢမ့ၢ်ပှၤအုၣ်က့ၤခီၣ်က့ၤနၤအီၤ, ဘျီဒုလၢအဂၤတထံၣ်ဒီးန့ၣ် နတၢ်ပာ်သူၣ်ပာ်သးကဘၣ်ဘၣ်, န နမ့ၢ်ဖီၣ်ထီၣ်တၢ်စုကဝဲၤဘၣ်ဖုးအီၤဒုန့ၣ် မ့ၢ်ခီဖျိလၢ နအဲၣ်ဒိးတြီဆၢဝဲဒၣ် ပှၤလၢဘၣ်တၢ်ဆီၣ်သနံး, ပှၤဃ့ၢ်မှံဟးဖျိး, ဖိၣ်ဃဲမုၣ်ကမဲ, နတၢ်ပာ်သးကဘၣ်အိၣ်ကန့ၣ် ဒ်သိးစီၤယိၤဘးတၢ်ပာ်သး, ဒ်သိးကစၢ်ယွၤတၢ်ပာ်သး, နတၢ်ပာ်သးကဘၣ်အိၣ်ကန့ၣ်, တၢ်တခါန့ၣ်မၤလီၤတံၢ်အီၤ, ဒီးမ့ၢ်မၤကန့ၣ်န့ၣ် အဝဲ ယကွၢ်လၢလံာ်စီဆှံဆၢတတီၤတီၤအံၤန့ၣ် ဖျါလီၤလၢလဲၤတဃဲၤတဃဲၤဒီး တၢ်လၢပဖးထီၣ်, တၢ်လၢပဖးထီၣ်, ဒီး တၢ်ခွဲးတၢ်ယာ်မ့ၢ်အိၣ်န့ၣ်န့ၣ် အဝဲဒၣ် ယအဲၣ်ဒိး တၢ်ခွဲးတၢ်ယာ်ဘၣ်, နယအဲၣ်ဒိးထံၣ်ဝဲဒၣ်လၢတၢ် လံာ်စီဆှံလၢပတဲသကိးတဟါညါအံၤန့ၣ် ကလဲၤတုၤဃီၤဝဲဒၣ်လၢပပှၤကလုာ်ဒီတကလုာ် ပှၤကိးဂၤဒဲး, ပှၤကမျၢၢ်ဖိ အဝဲဒၣ်ပှၤကမျၢၢ်ဖိဂ့ၤ, ခိၣ်နၢ်မ့ၢ်ဂ့ၤ, ပဒိၣ်ပပှၢ်မ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, ဒီးပှၤလၢဘၣ်တၢ်ဆီၣ်သနံးမ့ၢ်ဂ့ၤ, ဖိၣ်ဃဲမ့ၢ်ဂ့ၤ, မုၣ်ကမဲမ့ၢ်ဂ့ၤ, ပှၤဖှီၣ်ယာ်ဖိမ့ၢ်ဂ့ၤ, ပှၤကိးဂၤဒဲး, အဃိန့ၣ်န့ၣ် တၢ်ကစီၣ်သုမ့ၢ်နၢ်ဟူတဟါညါအီၤဒ်န့ၣ် ဒုးသ့ၣ်ညါလီၤသးတဆီတဆီတဆီ, မ့ၢ်နဘၣ် share ဝဲဒၣ် video တဟါညါအံၤ တဆီတဆီ, ဒီးသုမ့ၢ်မၤဒ်န့ၣ် ဒ်သိးသုမၤတၢ်သးခုကစီၣ်တဆီဒီးလီၤ. Okay, တဟါညါအံၤန့ၣ် ယအဲၣ်ဒိးကျၢၢ်တ့ၢ်လၢလံာ်စီဆှံလီၢ်ခံကတၢၢ်တတီၤ, တၢ်လၢဝ့ၢ်စဒိၣ်ကမိရၤ, ဝ့ၢ်စဒိၣ်ကမိရၤန့ၣ် ဘၣ်မနုၤဃိမ့ၣ်အူကစၢ်ယွၤဘၣ်ပျဲဒီးမ့ၣ်အူဟဲလီၤအီၣ်ဝံၤလဲၣ်န့ၣ်, ညီနုၢ်ပနၢ်ဟူအါတက့ၢ်လီၤလၢ ခီဖျိလၢ ပှၤ အန့ၣ်မး တၢ် ပှၤအဲၣ်ဘၢလီၤသး, ကမၣ်မုၣ်ကမၣ်ခွါ ပိာ်ခွါတကိးပိာ်ခွါ အဝဲဒၣ်မံဃုာ်လိာ်သးမတၤယန့ၣ်, တၢ် ပှၤပိာ်ခွါဒိၣ်န့ၣ် အဲၣ်ဒိးဟဲဖီၣ်ဆိမူခိၣ်ကလူးဒီး နမ့ၢ်က့ၤဖးန့ၣ်, အါတက့ၢ်ပနၢ်ဟူအတဲယန့ၣ် ဘၣ်ဆၣ်ဒီးတမ့ၢ်ဘၣ်. လၢအမိၢ်ပှၢ်တထံၣ်န့ၣ်န့ၣ် တမ့ၢ်တၢ်တခါန့ၣ်ဘၣ်. တၢ်တထံၣ်န့ၣ် အပၣ်ဃုာ်န့ၣ် အကဲအဘျဲၣ်လီၤ. လၢအမိၢ်ပှၢ်တထံၣ်န့ၣ်န့ၣ် ယကဖးပၠးသု ဘၣ်မနုၤအဃိလဲၣ်, လၢ ကစၢ်ယွၤဘၣ်စံၣ်ညီၣ်ဝဲဒၣ်ဝ့ၢ်စဒိၣ်, မ့ၢ်လၢခီဖျိမတၤလဲၣ်, ဖဲဝံအ့းစကံ, အ့းစကံဧါ, အ့းစကံန့ၣ် ပှၤကညီကျိာ်န့ၣ် ယဃ့းစက့လးမ့ၢ်လဲၣ်, ကဘၣ်မ့ၢ်ယဃ့းစက့လး, ယဃ့းစက့လး 16 ဆၢဖိ 49, 16 ဆၢဖိ 49, အဝဲဒီးအဖိမုၣ်တဖၣ်ပာ်ထီၣ်ထီအသး, အဝဲန့ၣ်မတၤလီၤ, အဝဲန့ၣ်န့ၣ် ဝ့ၢ်စဒိၣ်န့ၣ်, ဝ့ၢ်စဒိၣ်ကမိရၤန့ၣ်, အဝဲဒီးအဖိမုၣ်တဖၣ်ပာ်ထီၣ်ထီအသး မ့ၢ်လၢအဝဲသ့ၣ်အိၣ်ဒီးတၢ်လၢကအီၣ်ဝဲအါအါဂီၢ်ဂီၢ်, ဒီးအိၣ်ဆိးဝဲလၢတၢ်ဃူတၢ်ဖိးဒီးတၢ်ဘှ့ၣ်တၢ်ဘီၣ်အပူၤအဃိ, ဘၣ်ဆၣ်ဒီး အဝဲသ့ၣ်တကဟုကယာ်ပှၤဖှီၣ်ဖိယာ်ဖိ, ပှၤအစုတတုၤလီၤ အခီၣ်တတုၤလီၤတဖၣ်န့ၣ်လီၤ. ဝ့ၢ်စဒိၣ်ကမိရၤဖဲအံၤန့ၣ် အဝဲဒၣ် ဝ့ၢ်စဒိၣ်ဖဲအံၤန့ၣ် အီၣ်အီၣ်ကူကူလၢလၢပှဲၤပှဲၤ ဘၣ်ဆၣ်ဒီး အဝဲသ့ၣ်တကဟုကယာ်ပှၤဖှီၣ်ဖိယာ်ဖိ တသ့ၣ်နီၣ် နီၣ်အီၣ်နီၣ်အီဖှီၣ်ယာ်ဖိနီတဘျီဘၣ်, ပှၤအစုတတုၤလီၤခီၣ်တတုၤလီၤတဖၣ်န့ၣ်ဘၣ်. ဒီးနမ့ၢ် အဃိန့ၣ် ကစၢ်ယွၤ take ဝဲဒၣ် very serious တၢ်တခါအံၤန့ၣ် စီၤယိၤဘးဒၣ်လဲာ်တဲဝဲဒၣ် သးမ့ၢ်တယူးဃီၤစု မၤစၢၤဝဲဒၣ်ဖိၣ်ဃဲမုၣ်ကမဲ ပှၤဖှီၣ်ဖိယာ်ဖိဘၣ်န့ၣ်န့ၣ် သးပာ်လီၤသးလၢသးမၤတၢ်ဒဲးဘးလံ. လၢညါပဆိကမိၣ်လၢတၢ်ဒဲးဘးန့ၣ်န့ၣ် ယမ့ၢ်အိၣ်လီၤဒ်သိးယကျိာ်ကဲလီၤ, ယမ့ၢ်တဟးမၤတၢ်နီတမံၤဘၣ်, ယတမၤတၢ်ဒဲးဘး တမ့ၢ်ဘၣ်. တၢ်ဒဲးဘးမ့ၢ်စ့ၢ်ကီးလၢတၢ်တခါလၢနသ့ၣ်ညါလၢ နကြၢးမၤနၤ နမ့ၢ်တလဲၤမၤဘၣ်န့ၣ်န့ၣ် နမၤတၢ်ဒဲးဘးစ့ၢ်ကီးလီၤ. ကစၢ်ကလုၢ်ကထါတဲလၢ ပှၤဖှီၣ်ယာ်ဖိ လဲၤမၤစၢၤ, နမ့ၢ်တမၤဘၣ် တၢ်လၢနကြၢးမၤနတမၤဘၣ်န့ၣ်န့ၣ် တၢ်ဒဲးဘးစ့ၢ်ကီးလီၤ. လၢတၢ်ဂ့ၢ်ခါန့ၣ်အဃိန့ၣ် ပကဲပှၤဟီၣ်ခိၣ်ဖိ ပမၤတၢ်ဒဲးဘးကိးဂၤဒဲးလီၤ. ပကလဲၤနုာ်လီၤလၢကစၢ်ယွၤဘီမုၢ်လၢပကစၢ်တၢ်ဂ့ၤတၢ်ဝါတန့ၢ်ဘၣ်. ဒီးကစၢ်ယွၤဘီမုၢ်အပူၤန့ၣ် ပအိၣ်န့ၢ်လီၤပှၤတီပှၤလိၤလီၤ. လၢတၢ်အံၤခါန့ၣ်အဃိန့ၣ် ပတၢ်ကမၣ်ပတၢ်တတီတလိၤန့ၣ်န့ၣ် လဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ လၢကစၢ်ယ့ၣ်ၡူးလဲၤတူၢ်န့ၢ်ပှၤ လၢထူၣ်စုညါအလိၤဝံၤလံ. ဒီးပမ့ၢ်အၢၣ်လီၤတူၢ်လိာ်လံလီၤတန့ၣ်န့ၣ် တၢ်ပာ်ပနီၣ်ပှၤလၢပှၤတီပှၤလိၤ ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိ ခီဖျိကစၢ်ယ့ၣ်ၡူးခရံာ်တၢ်တီတၢ်လိၤကျၢၢ်ဘၢပှၤအဃိ, အဃိန့ၣ် ထုးယံၤနသးတဂ့ၤ တူၢ်လိာ်က့ၤ အဝဲဒၣ် ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤနၤဒီး တဟါညါယကဟ့ၣ်နၤတၢ်ခွဲးတၢ်ယာ်လၢနကတူၢ်လိာ်ဘၣ်ကစၢ်ယ့ၣ်ၡူးခရံာ် လၢခီဖျိဘါထုကဖၣ်ပိာ်ယခံခဲကၢး. Okay, ဖဲလံာ်ယိၤဟၣ်, ဖဲလံာ်ယိၤဟၣ်ခိၣ် 1 ဆၢဖိ 12, ဆိကမိၣ်တလိၣ်လၢၤဘၣ် ယကဖးလၢလံာ်ရိမ့ၤလီၤ. ဖဲလံာ်ရိမ့ၤ 10 ဆၢဖိ 9 န့ၣ်, လံာ်ရိမ့ၤ 10 ဆၢဖိ 9 တဲဝဲဒၣ်ဒ်အံၤ, နမ့ၢ်အၢၣ်လီၤလၢနထးခိၣ်လၢယ့ၣ်ၡူးမ့ၢ်ကစၢ်, ဒီးနမ့ၢ်နာ်လၢနသးကံၢ်ပူၤ လၢကစၢ်ယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကဘၣ်တၢ်အုၣ်က့ၤခီၣ်က့ၤအီၤန့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ် ဖဲအသံ ဒီးမူထီၣ်အခါန့ၣ်န့ၣ် ပှၤအိၣ်ဒီဒူၣ်နီၤ လီၤဆီဖၤရံၤၡဲန့ၣ် အဲၣ်ဒိးဃုတၢ်ကမၣ် အဲၣ်ဒိးလူၤ proof ဝဲဒၣ်လၢ ကစၢ်ယ့ၣ်ၡူးခရံာ်မူထီၣ်ဒၣ် ဂဲၤဆၢထၢၣ်သမူထီၣ်ဒၣ်ဂ့ၤန့ၣ် တမ့ၢ်တတီဘၣ်. အဃိန့ၣ် လူၤဃုဝဲအကၠိၣ် လဲၤကူဃုဝဲတဘၣ်ဘၣ်. တုၤမုၢ်မဆါတနံၤ ပှၤဃုကစၢ်ယ့ၣ်ၡူးခရံာ်အဃံတဘၣ်ဘၣ်. ကစၢ်လၢအဂၤမတၤမတၤလၢအပူၤကွံာ်န့ၣ်န့ၣ် တၢ်ဘူၣ်တၢ်ဘါလၢအဂၤလၢအကစၢ်လၢအဘါဝဲဒၣ်န့ၣ်န့ၣ် ပှၤလဲၤအဃံကွဲ ပှၤလဲၤခူၣ်ထီၣ်အိၣ် ပှၤလဲၤခူၣ်ထီၣ်ဃုဘၣ်. မ့ၢ်ကစၢ်ယ့ၣ်ၡူးခရံာ်နလဲၤဃုဘၣ်ဝဲလဲၣ် တၢ်မူထီၣ်အံၤလံ, အက့ၤထီၣ်အိၣ်လၢမူခိၣ်လံ, ကဲကစၢ်လၢအမ့ၢ်အတီ, ကစၢ်လၢဟဲတူၢ်သံသးလၢပှၤဟီၣ်ခိၣ်ဖိခဲလၢာ်အဂီၢ်, တမ့ၢ်ထဲပှၤခရံာ်ဖိအဂီၢ်ဘၣ်, ပှၤဟီၣ်ခိၣ်ဖိခဲလၢာ်အဂီၢ် လၢနဂီၢ်လၢယဂီၢ် ပဝဲဒၣ်ကိးဂၤဒဲးအဂီၢ်. အဃိန့ၣ် တၢ်ဟဲအၢၣ်လီၤတူၢ်လိာ်က့ၤ ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤနၤန့ၣ် အတကဲဒၣ် ပှၤတနီၤဆိကမိၣ် ပှၤတနီၤန့ၣ်နၢ်ပၢၢ်လၢကဲဒ်သိးတၢ်ဘူၣ်တၢ်ဘါတခါ, ပှၤခရံာ်ဖိတၢ်ဘူၣ်န့ၣ် ကဲဒ်သိးတၢ်ဘူၣ်တၢ်ဘါတခါတမ့ၢ်ဘၣ်. အကဲဒၣ် နဟဲက့ၤနုာ်လီၤအိၣ်က့ၤ ဟဲက့ၤနုာ်လီၤဘၣ်ထွဲက့ၤဒီး ပၢ်ကစၢ်ယွၤလၢတ့လီၤနၤ တ့လီၤမူခိၣ်ဒီးဟီၣ်ခိၣ်, နဟဲက့ၤဘၣ်ထွဲက့ၤဒီး ပၢ်ကစၢ်ယွၤဟံၣ်ဖိဃီဖိန့ၣ် နက့ၤနုာ်လီၤအိၣ်ဘၣ်ကဒါက့ၤ, ဒီးလံာ်စီဆှံဝဲဒၣ် ပှၤတဂၤဂၤလၢတူၢ်လိာ်နီၤ, လံာ်ယိၤဟၣ်ခိၣ် 1 ဆၢဖိ 12 န့ၣ် ပှၤတဂၤဂၤလၢတူၢ်လိာ်ဒီးနာ်ကစၢ်ယ့ၣ်ၡူးခရံာ်န့ၣ်န့ၣ် တၢ်ကဒုးကဲထီၣ်အီၤလၢကစၢ်ယွၤအဖိ, ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ဟဲက့ၤကဲထီၣ်အံၤကစၢ်ယွၤအဖိ, တဘျီခါန့ၣ် နအိၣ်ကၠီၤစူၤ ဒီးကစၢ်ယွၤခီဖျိလၢ ကျဲတဘိ, ကစၢ်ယ့ၣ်ၡူးခရံာ်ကျဲတဘိလၢနကဟဲက့ၤ ကဒါလၢပၢ်ကစၢ်ယွၤအအိၣ်န့ၣ်န့ၣ် ခီဖျိသးလီၤ. ကျဲလၢအဂၤတအိၣ်ဘၣ်. အဃိန့ၣ် ခီဖျိသးအဃိန့ၣ်န့ၣ် နဘၣ်ဟဲက့ၤအၢၣ်လီၤတူၢ်လိာ်က့ၤကစၢ်ယ့ၣ်ၡူးခရံာ် မ့ၢ်ပှၤအုၣ်က့ၤခီၣ်က့ၤနၤ, ဒီး နကဘၣ်တၢ်ကိးနၤလၢကစၢ်ယွၤအဖိ, ကဲဒၣ်ပၢ်ဒီးဖိ, ဟဲက့ၤ ကဲဒၣ် family business နီၤ, ဟံၣ်ဖိဃီဖိ အဝဲဒၣ် တၢ်အိၣ်သး နီၤ, ဟဲက့ၤဘၣ်ထွဲကဒါက့ၤ, တမ့ၢ်ပှၤတၢ်ချၢလၢၤဘၣ်. နအဲၣ်ဒိးဟဲ နကဟဲက့ၤနုာ်အိၣ်ဘၣ်အံၤလၢကစၢ်ယွၤဘီမုၢ်ပူၤဒီး နမ့ၢ်ကဲပှၤတၢ်ချၢတၢ်ဒီး နအိၣ်နဒၢးပူၤခဲအံၤ တနံၤတနံၤနပျဲပှၤတၢ်ချၢဟဲနုာ်လီၤလၢနဒၢးပူၤကိးနံၤဒဲးယၤ, ကွၢ်တဂၤဂၤကတိၤဟဲနုာ်အီၤ ဟဲနုာ်အီၤ ဟဲနုာ်အီၤ ဟဲအိးထီၣ် လၢယတူၢ်ယဲပူၤ လၢယဖၣ်ပူၤ ဖၣ်ကပူၤလၢတၢ်အီၣ်လီၢ်မ့ၢ်ဂ့ၤ, ဟဲနုာ်လီၤ ပှၤတၢ်ချၢ ယသ့ၣ်ညါ နၤနီတဘျီဟဲနုာ်လီၤဟဲဟံးအီၣ် ကွၢ်တိၢ်နုာ်လီၤဟးထီၣ်ဟဲနုာ်မံလၢယခါပူၤလၢမတၤပူၤ, သုမၤယါန့ၣ်ဘျီဘျီ တအိၣ်ဘၣ်. အဃိန့ၣ်န့ၣ် လၢကစၢ်ယွၤအဘီမုၢ်ပူၤ လၢကစၢ်ယွၤအဒၢးပူၤန့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါ တၢ်အီၣ်ကုာ်အီပှဲၤ တၢ်ကတဲာ်ကတီၤ တၢ်အိၣ်ဆူၣ်အိၣ်ချ့ တၢ်န့ၢ်ဂံၢ်န့ၢ်ဘါ လၢကစၢ်ယွၤတူၢ်ယဲပူၤန့ၣ်န့ၣ် တၢ်အိၣ်ဒီဒူၣ်ကွၢ် နဟဲ နမ့ၢ် နကဲထီၣ်အဖိလံ ခီဖျိကစၢ်ယ့ၣ်ၡူးခရံာ်ဘျုးဖှိၣ်န့ၣ် နဟဲက့ၤနုာ်အိၣ်ဘၣ်လၢကစၢ်ယွၤဘီမုၢ်ပူၤ ကစၢ်ယွၤဒၢးပူၤလံ နလဲၤ နဃ့ကစၢ်ယွၤန့ၢ်ထီဘိလီၤ. နအိးထီၣ်တူၢ်ယ့ တၢ်အိၣ်မတၤလဲၣ်, တၢ်ကူစါယါဘျါ တၢ်အီၣ်ကုာ်အီပှဲၤ တၢ်ထူၣ်ဖျဲးထီၣ်လၢ နဘၣ်တၢ်ဆီၣ်သနံးမ့ၢ်ဂ့ၤနီၤ, ယကတဲဘၣ်သု တကးဒံးဘၣ်န့ၣ် ကစၢ်ယ့ၣ်ၡူးခရံာ် အါစုအါဘျီပှၤဟဲတူၢ်လိာ်ခရံာ်န့ၣ်န့ၣ် ခီဖျိလၢ ပှၤတဒုးသ့ၣ်ညါလီၤတံၢ်လီၤဆဲးအီၤခဲလၢာ်ဘၣ်နီၤ, တနီၤန့ၣ်ဘျၢထံ ခီဖျိလၢ ဘျၢပှၤခံဂၤန့ၣ် တနီၤခီဖျိလၢ ဘၣ်ဖျီသး ဒီးဘျၢလီၤထံယၤန့ၣ်အိၣ်ဒီးက့ၤ, ဘၣ်ဆၣ်သုသ့ၣ်ညါယၤလၢလံာ်စီဆှံပူၤ ကစၢ်ယ့ၣ်ၡူးခရံာ်တဲဝဲဒၣ်ယ ပာ်ဖျါဒၣ်လၢတၢ်ဆိၣ်ဃီၣ်န့ၣ်န့ၣ် လဲၤအိၣ်စ့ၢ်ကီးလၢကစၢ်ယ့ၣ်ၡူးခရံာ်အလိၤလၢ ကစၢ်ယ့ၣ်ၡူးခရံာ်လဲၤတူၢ်ဝဲဒၣ်လၢထူၣ်စုညါအလိၤနီၤ, ကယဲၢ်တၢ်ဆိၣ်ဃီၣ်လၢအိၣ်လၢပလိၤ, ပှၤဟီၣ်ခိၣ်ဖိကိးဂၤဒဲးန့ၣ်န့ၣ် အဝဲဒၣ် တၢ်ဆိၣ်ဃီၣ်နီၤ, နီၢ်အုစီၤအၤဒၣ်မၤတၢ်ဒဲးဘးဝံၤလၢညါန့ၣ် တၢ်မုၢ်တၢ်ဘှီဆူၣ်မဲတအိၣ်ဘၣ်, တုၤလၢနီၢ်အုစီၤအၤဒၣ် မၤကမၣ်တၢ်ဝံၤလၢန့ၣ် တၢ်မုၢ်တၢ်ဘှီဆူၣ်မဲဟဲအိၣ်ထီၣ်မတၤမတၤလၢ တၢ်ဆိၣ်ဃီၣ်နီၤ, တၢ်ဆိၣ်ဃီၣ်လၢအကျါန့ၣ် အိၣ်ဒီဒူၣ်အိၣ်ဃုာ်ဒီးတၢ်ဆိးက့ဆါဘီ တၢ်ဆူးတၢ်ဆါ အိၣ်ဒီဒူၣ်ညါ နဘၣ်က့ၤဖးဖဲ ယဲၢ်မိၤၡ့န့ၣ်, ယဲၢ်မိၤၡ့ 28 မ့ၢ်လဲၣ်နီၤ, ယတိၢ်နီၣ်မ့ၢ်တကမၣ်ဘၣ်. ဘၣ်ဆၣ်ဒီးတၢ်ဆိၣ်ဃီၣ်လၢအကျါတထံၣ်န့ၣ်န့ၣ် တၢ်ဆီၣ်သနံး, ပှၤလၢဘၣ်တၢ်ဆီၣ်သနံး. အဃိန့ၣ် ဖဲနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်မ့ၢ်အိၣ်အုၣ်က့ၤခီၣ်က့ၤနၤန့ၣ် နဘၣ်နၢ်ပၢၢ်ဒီးနာ်စ့ၢ်ကီးဒီးသ့ၣ်ညါလၢနသးကံၢ်ပူၤလီၤတံၢ်လီၤဆဲးလၢ တၢ်ဆိၣ်ဃီၣ်လၢမ့ၢ်ဝဲဒၣ်တၢ်ဆီၣ်သနံးလၢယဘၣ်လဲၤကွၢ်ဆၢၣ်မဲာ်ခဲခဲအံၤန့ၣ် နကဘၣ်တဲအီၤလၢနကိာ်ပူၤဒီးနာ်အီၤ, ကစၢ်ယ့ၣ်ၡူးခရံာ် လဲၤတူၢ်န့ၢ်ယၤလၢထူၣ်စုညါအလိၤဝံၤလံ, ယတလိၣ်ဘၣ်တူၢ်လၢၤဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်မၤနၢၤတၢ်လၢထူၣ်စုညါအလိၤလံ, ကစၢ်ယ့ၣ်ၡူးခရံာ်တၢ်မၤနၢၤမ့ၢ်ယတၢ်မၤနၢၤလီၤ. နကဘၣ်စးထီၣ်ကတိၤထီၣ်ဒီးနာ်အီၤကန့ၣ်ဒီးဘါထုကဖၣ်ထွဲကန့ၣ်, တၢ်တခါန့ၣ်န့ၣ် အရ့ဒိၣ်ဝဲဒၣ်လၢပကဘၣ်သ့ၣ်ညါ, ပှဲၤဒီး ဘၣ်မနုၤလဲၣ် ပဒိးန့ၢ်ဘၣ်တၢ်ထူၣ်ဖျဲး, ပဒိးန့ၢ်ဘၣ်တၢ်ဟ့ၣ်, ပကဲထီၣ်ကစၢ်ယွၤဖိလံ ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ် ပဟဲက့ၤနုာ်လီၤအိၣ်ဝဲလၢကစၢ်ယွၤဘီမုၢ်ပူၤ ကစၢ်ယွၤဒၢးပူၤလံ, ဒီး တၢ်အီၣ်ကုာ်အီပှဲၤ တၢ်အိၣ်ဆူၣ်အိၣ်ချ့ တၢ်ထူၣ်ဖျဲးအီၤလၢတၢ်ဆီၣ်သနံး, တၢ်အိၣ်မူပှဲၤဒီးတၢ်မၤနၢၤ အိၣ်ခဲလၢာ်လၢကစၢ်ယွၤဘီမုၢ်အပူၤ, ခဲနအိၣ်မူလၢကစၢ်ယွၤဘီမုၢ်အပူၤအစိၤလံ, နကွၢ်မ့ၢ်တဖျါ နကွၢ်မ့ၢ်တဖျါနာ်က့န့ၣ်, နအိၣ်မူဒံးဟီၣ်ခိၣ်ချၢခါနာ်က့ နကွၢ်မ့ၢ်တဖျါဘၣ်နာ်က့န့ၣ်, လၢနီၢ်သးတဖၣ်န့ၣ် နအိၣ်လၢကစၢ်ယွၤဘီမုၢ်အပူၤလံ, ဒီး နကဒိးန့ၢ်ဘၣ်ဝဲဒၣ်တၢ်အိၣ်မူပှဲၤဒီးတၢ်မၤနၢၤ တၢ်ထူၣ်ဖျဲးအီၤလၢတၢ်ဆီၣ်သနံး တၢ်ကလုာ်ကလုာ်ကန့ၢ်အဂီၢ်န့ၣ်န့ၣ်, နယူးအီၤနစုနဟံးဃီၤကန့ၢ်အဂီၢ်န့ၣ်န့ၣ်, အဝဲဒၣ် နတၢ်နာ်, သီခွဲးန့ၣ်မ့ၢ်ဝဲဒၣ်တၢ်နာ်, တၢ်နာ်ဒီးခီဖျိကစၢ်ယ့ၣ်ၡူးခရံာ်အမံၤ. အဃိန့ၣ် နမ့ၢ်တသ့ၣ်ညါတၢ်မ့ၢ်တၢ်တီလၢယတဲနၤမုၢ်ကၢၤတခါဘၣ်န့ၣ် လၢတၢ်ဆိၣ်ဃီၣ်လၢမ့ၢ်တၢ်ဆီၣ်သနံး, တၢ်ဆိၣ်ဃီၣ်လၢ တၢ်ဆိၣ်ဃီၣ်အကျါန့ၣ် အိၣ်ဃုာ်ဒီးတၢ်ဆီၣ်သနံးတထံၣ်န့ၣ်န့ၣ် ကစၢ်ယ့ၣ်ၡူးခရံာ် အပၣ်ဃုာ်လၢတၢ်ဆိၣ်ဃီၣ်အကျါ တၢ်ဘၣ်ဆီၣ်သနံးန့ၣ် အပၣ်ဃုာ်လၢတၢ်ဆိၣ်ဃီၣ်အကျါ, တၢ်ဆိၣ်ဂ့ၤဆါဘီန့ၣ် ပၣ်ဃုာ်လၢတၢ်ဆိၣ်ဃီၣ်အကျါ. ဘၣ်ဆၣ်ဒီးတုၤလၢနသ့ၣ်ညါတၢ်မ့ၢ်တၢ်တီအဝဲအံၤလၢကစၢ်ယ့ၣ်ၡူးခရံာ် ဟံးန့ၢ်တၢ်ဆိၣ်ဃီၣ် လဲၤတူၢ်ဝဲလၢထူၣ်စုညါအလိၤ ဒ်သိးလၢပကဒိးန့ၢ်ဘၣ်တၢ်ဆိၣ်ဂ့ၤ လၢလံာ်စီဆှံပူၤကွဲးယါန့ၣ်, ခီလၢနသ့ၣ်ညါလံလၢန့ၣ် နကနၣ်ဝ့ၤဝီၤဝ့ၤဝီၤဝ့ၤဝီၤ, meditate, ရူးလံာ်စီဆှံတဆၢအံၤထီဘိထီဘိထီ ကဲထီၣ်တၢ်နာ်နီၢ်ကီၢ်လၢနသးကံၢ်ပူၤဒီး အန့ၣ်လၢနယူးအီၤစုနဟံးန့ၢ်တၢ်ဝဲန့ၣ်, တၢ်ဝဲန့ၣ် ပကထူၣ်ဖျဲးထီၣ်ဝဲဒၣ်လၢ အဝဲဒၣ်တၢ်ဆိၣ်ဃီၣ် သီခွဲးမ့ၢ်ဝဲဒၣ်တၢ်နာ်. အဃိန့ၣ် ကစၢ်ယွၤကလုၢ်ကထါတၢ်မ့ၢ်တၢ်တီရ့ဒိၣ်တၢ်လၢပကဘၣ်သ့ၣ်ညါ. အဃိန့ၣ် ဂ့ၤလံတဟါညါအံၤ ယအဲၣ်ဒိးတဲပာ်လီၤပှဲၤပှဲၤလီၤ. ပမ့ၢ်စဲးတဲလဲၤတံၢ်တံၢ်လီၤ. ဘၣ်ဆၣ်ဒီးယအဲၣ်ဒိးဟ့ၣ်တၢ်ခွဲးတၢ်ယာ်လၢပှၤလၢ တဒိးန့ၢ်ဘၣ်တၢ်ခွဲးတၢ်ယာ်လၢတူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤအီၤ. ဖဲရိမ့ၤ 10 ဆၢဖိ 9 န့ၣ် ယကဖးတဘျီဒီး နမ့ၢ်အၢၣ်လီၤလၢနထးခိၣ် နကဘၣ်ကတိၤထီၣ်နကစၢ်ထးခိၣ်, တဘၣ်မၢတၢ်အိၣ်ဖှိၣ်သရၣ်ဘါထုကဖၣ်န့ၢ်နၤဘၣ်, ကဲနနီၢ်ကစၢ်ဒီးကစၢ်ယ့ၣ်ၡူးခရံာ်လီၤ. နမ့ၢ်အၢၣ်လီၤလၢနထးခိၣ်, တမ့ၢ်ခီဖျိနမိၢ်နပၢ်ကဲအီၤခရံာ်ဖိအဃိန့ၣ်ဒီး နကဲပီးဆီဆီဘၣ်, အကဲဘၣ်ထွဲဒၣ်ပှၤတဂၤတဂၤတဂၤဒီးကစၢ်ယွၤအဘၢၣ်စၢၤလီၤ. နမ့ၢ်အၢၣ်လီၤလၢနထးခိၣ်လၢယ့ၣ်ၡူးမ့ၢ်ကစၢ် ဒီးနမ့ၢ်နာ်လၢနသးကံၢ်ပူၤလၢကစၢ်ယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်, နကဘၣ်တၢ်အုၣ်က့ၤခီၣ်က့ၤနၤ. ကစၢ်ယွၤတၢ်အၢၣ်လီၤအီလီၤအိၣ်ဘၣ်န့ၣ်. အဃိန့ၣ်န့ၣ် နမ့ၢ်ကဲ နမ့ၢ်နာ်လံန့ၣ်, ဒီးမ့ၢ်အဲၣ်ဒိးတူၢ်လိာ်ကစၢ်ယ့ၣ်ၡူးခရံာ် လၢမ့ၢ်နကစၢ်ဒီးပအုၣ်က့ၤခီၣ်က့ၤနၤန့ၣ်, ဘါထုကဖၣ်ပိာ်ယခံခဲတဖျၢၣ်ဝံၤတဖျၢၣ်. Okay, ဃုတၢ်လီၢ်လၢဘှ့ၣ်ဘှီၣ်တတီၤ, ဘျၢဒုးချံးလီၤနခီ, ဘျၢဒုးဘံၣ်လီၤနမဲာ်, ဘျၢဒုးနမ့ၢ်အဲၣ်ဒိးမၤစုကါအံၤသ့, နမ့ၢ်အဲၣ်ဒိးယူၤထီၣ်စု ဆူကစၢ်ယွၤအအိၣ် ကါအံၤသ့, ဘျၢဒုးဘါထုကဖၣ်ပိာ်ယခံ. ပၢ်ကစၢ်ယွၤ, ယအၢၣ်လီၤလၢ ယမ့ၢ်ပှၤတၢ်ဒဲးဘးဖိ, ယမၤထူၣ်ဖျဲးထီၣ်ယသး, ယအုၣ်က့ၤခီၣ်က့ၤ ယနီၢ်ကစၢ်အသး, လၢယဂံၢ်ယဘါဒၣ်ဝဲ, လၢယတၢ်ဂ့ၤတၢ်ဝါဒၣ်ဝဲ တန့ၢ်ဘၣ်. ပၢ်ကစၢ်ယွၤ, ယစံးဘျုးနၤ လၢနအဲၣ်ဘၣ်ယၤ, ယစံးဘျုးနၤ လၢနဆှၢလီၤ နဖိခွါကစၢ်ယ့ၣ်ၡူးခရံာ် ဟဲတူၢ်သံသးလၢယဂီၢ်. ကစၢ်ယ့ၣ်ၡူးခရံာ်, ယစံးဘျုးနၤ လၢနဟဲအုၣ်က့ၤခီၣ်က့ၤယၤ. ကစၢ်ယ့ၣ်ၡူးခရံာ်, ယစံးဘျုးနၤ လၢနတူၢ်တၢ်လၢယလီၢ် လၢထူၣ်စုညါအလိၤ. ကစၢ်ယ့ၣ်ၡူးခရံာ်, ယနာ် ဒီးယအၢၣ်လီၤအီလီၤ ဒီးယတူၢ်လိာ် လၢနမ့ၢ်ပှၤအုၣ်က့ၤခီၣ်က့ၤယၤ. ယအၢၣ်လီၤတူၢ်လိာ် လၢနမ့ၢ်ယကစၢ်, ဒီးယနာ်လၢ နသံသၢသီၣ် ဒီးဂဲၤဆၢထၢၣ်သမူထီကဒါက့ၤ. ကစၢ်ယ့ၣ်ၡူးခရံာ်, ယကွဲမုာ်နၤလၢ နကဟဲနုာ်လီၤလၢယသးကံၢ်ပူၤ, ဟဲပၢယသး ဒ်ယကစၢ်စီၤပၤ. ကစၢ်ယ့ၣ်ၡူးခရံာ်, ယစံးဘျုးနၤ, ယကပိာ်ထီၣ်နခံ ဒီးယစံးဘျုးနၤလၢ နမ့ၢ်ပှၤအုၣ်က့ၤခီၣ်က့ၤယၤ. ယကဃုသ့ၣ်ညါအါထီၣ် တၢ်လၢနမၢလိာ်သ့ၣ်တဖၣ်, နတၢ်သိၣ်လိသီလိတဖၣ်, ယကဒိကနၣ်နၤ ဒ်နမ့ၢ်ယကစၢ်, ယသးသမူကစၢ်. ယဃ့ဘါထုကဖၣ် ဒီးယစံးဘျုးနၤ လၢကစၢ်ယ့ၣ်ၡူးခရံာ်အမံၤလီၤ. အၤမ့ၣ်. အၤမ့ၣ်. တၢ်ဘျုး, သးခုဃုာ်ဒီးသု ပှၤလၢအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် လၢမ့ၢ်ပှၤအုၣ်က့ၤခီၣ်က့ၤနၤ, တဟါညါအံၤ တဲပာ်ပှဲၤပှဲၤလီၤ. ဒီးယဆၢဂ့ၤဆၢဝါသု လၢကစၢ်ယွၤကလဲၤတၢ်ဒီးသုထီဘိ, ကစၢ်ယွၤဒံဆ့ကပၢၤဃာ်သုထီဘိ, ကစၢ်ယွၤအတၢ်ဘၣ်မဲာ်ကလဲၤတၢ်ဒီးသုထီဘိ, ကစၢ်ယွၤအတၢ်ကဟုဘံၣ်ကယာ်ဘၢကလဲၤတၢ်ဒီးသုထီဘိ, ဒီးတြဲၤလၢအသီအသီ လၢအိၣ်ခိးလီၤသုကအိၣ်ဒီဒူၣ်ဒံး, ဒီးတြဲၤလၢအသီသီသ့ၣ်တဖၣ် သုကပလၢၢ်ဘၣ် suddenly လၢအချ့လၢအဆိ, ဒီးလၢကစၢ်ယ့ၣ်ၡူးခရံာ်အမံၤ ယဃ့လၢကစၢ်ယွၤအ peace အတၢ်သူၣ် မုာ်သးမုာ် သူၣ်ခုသးခု ကကျၢၢ်ဘၢသုနီၤ. ကစၢ်ယွၤ ယွၤသးစီဆှံ စိကမီၤ ကမၤတၢ်လၢသုပူၤ ဒီးကဆီတလဲသု လီၤဂာ်ဒိၣ်ထီၣ် လီၤဂာ်ဒိၣ်ထီၣ် ကစၢ်ယ့ၣ်ၡူးခရံာ် ကိးနံၤဒဲး ကိးနံၤဒဲးနီၤ. ဒီးယဃ့လၢ ကစၢ်ယွၤကဆှၢလီၤန့ၢ်သု တံၤသကိးလၢအဂ့ၤတဖၣ်, ပှၤလၢကဟံးစုနဲၣ်ကျဲနၤ လၢအဂ့ၤတဖၣ် လၢကထုးဘူးနၤဆူ ကစၢ်ယွၤခီၣ်ထံးနီၤ. ဒီးနတၢ်အိၣ်မူ ပကထံၣ်ဝဲဒၣ် ကစၢ်ယွၤန့ၣ်ဂ့ၤဝဲ ခီဖျိလၢပှၤထံၣ်နတၢ်အိၣ်မူ, ဒီးကစၢ်ယွၤကဒိးန့ၢ်ဘၣ်တၢ်လၤကပီၤ ခီဖျိနတၢ်အိၣ်မူ, ဒီးတၢ်တမံၤလၢ်လၢ်လၢ နမၤခဲခဲအံၤ, တၢ်တမံၤလၢ်လၢ်လၢနမၤခဲခဲအံၤန့ၣ်န့ၣ်, မ်ကစၢ်ယွၤကဆိၣ်ဂ့ၤဝဲဒၣ် တၢ်ဖံးတၢ်မၤလၢနမၤခဲခဲအံၤ, လၢကစၢ်ယ့ၣ်ၡူးခရံာ်အမံၤ, This is my prayer and my blessing to you. Amen.